ကဲ ဟါလၢအဂ့ၤ ကိးဒံနီၢ်ဂၤဒဲး live လံမ့ၢ်ဧါ live လံမ့ၢ်ဧါ ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်, တနံၤညါအံၤန့ၣ် လါ August 15 သီနီၤ, တယံာ်ဘၣ်န့ၣ် ကၠိကထီၣ်က့ၤကဒီးလီၤနီၤ, ပှၤဘၣ်က့ၤစးထီၣ်န့ၢ်က့ၤဝဲဒၣ်ယဖိသ့ၣ်တဖၣ်အ routine မ့ၢ်နီၤ, ဘၣ်ဒုးမံကဒါက့ၤအီၤ ညီနုၢ်န့ၣ် 9 နၣ်ရံၣ်တခီန့ၣ် ယမံလီၤ. ဘၣ်ဆၣ်ဒီးတဘျီတခီၣ်န့ၣ် ပှၤဖိသၣ်န့ၣ် နမ့ၢ်အမံလံန့ၣ် အတမံဒံးဘၣ် အဂဲၤကန့ၣ်သ့ၣ်အိၣ်ဒံးမ့ၢ်နီၤ. အဃိန့ၣ် ဆိဘူးထီၣ်လံအဃိန့ၣ် ပကဘၣ်က့ၤစးထီၣ်န့ၢ်ကဒါက့ၤဒၣ်ပဖိသ့ၣ်တဖၣ် အတၢ်မံတၢ်ဂဲၤလၢဘၣ်ဆၢဘၣ်ကတီၢ်တဝဲနီၤ, ဘၣ်လဲၤပှ့ၤန့ၢ်အီၤ school supplies မနုၤမတၤသ့ၣ်တဖၣ်နီၤ, သု ready လံဧါသ့ၣ်ညါဘၣ်နီၤ, မ့ၢ်ယၤဒုး ယတ ready ဒံးဘၣ်နီၤ. နာ်က့ကိးညါတမံၤလၢ ယဖိခံဂၤန့ၣ် နဘၣ်ကိးပၢၢ်ထီၣ်တကိးဘၣ်နီၤ. ယသ့ၣ်ညါပှၤညီတနီၤနီၤအဖိန့ၣ် ဘၣ်ကိးပၢၢ်ထီၣ်ကိးမးနီၤ. ယဖိခံဂၤန့ၣ် အကစၢ်ဂဲၤထၢၣ်လီၤနီၤ. Andrew န့ၣ် စးထီၣ်လၢမ့ၢ်အအိၣ်သၢတီၤန့ၣ် အတဘၣ်ကိးပၢၢ်ထီၣ်ဘၣ်, တဘၣ်မၤန့ၢ်နီတမံၤဘၣ်, အကစၢ်ဂဲၤထၢၣ်, အကစၢ်ကူထီၣ်ကၤထီၣ်, အကစၢ်လဲၤစံၣ်လီၤခိး bus နီၤ. Elijah နာ်က့ ကန့ၣ်သ့ၣ်လီၤနီၤ. အဝဲန့ၣ် နတလိၣ်ဘၣ်ကိးပၢၢ်ထီၣ်ဘၣ်နီၤ, ယဖိသ့ၣ်တဖၣ်န့ၣ်မ့ၢ်နီၤ. အဃိန့ၣ် ကိးညါတဘိ, ဒီး အဝဲန့ၣ် bus ကါန့ၣ် အဟဲလၢဟံၣ်မဲာ်ညါလီၤ. အဘူးလီၤလၢအဝဲန့ၣ် stop sign ဖဲန့ၣ်လီၤမ့ၢ်ထံၣ်ဧါနီၤ. အဃိန့ၣ် ကဲကၠိဖိမုၣ်ပၢ်သ့ၣ်တဖၣ် ကတဲာ်ကတီၤသးလၢ သုဒံၣ်သုဖိသ့ၣ်တဖၣ်နီၤ တၢ်က့ၤထီၣ်က့ၤကၠိအဂီၢ်နီၤ. ဒီးဖိမ့ၢ်လဲၤထီၣ်ကၠိန့ၣ် မုာ်တမံၤနီၤ, ပှၤမ့ၢ်အိၣ်လၢဟံၣ်ခါဒီး ဘၣ်ကွၢ်ဘၣ်ဒုးအီၣ်နီၤ. အိၣ်ဘှံးအိၣ်သးတချုးဘၣ်မ့ၢ်ဧါနီၤ. အမ့ၢ်က့ၤထီၣ်ကဒါက့ၤကၠိအီၤန့ၣ် ကိးညါလၢမိၢ်ပၢ်ဂီၤစဲးအံၤနီၤ. လၢသုထံၣ်အံၤတၢ်ဖးဒိၣ်ဒ်န့ၣ် Hey, say hello. တၢ်ဒ်န့ၣ် တၢ်တဒ်န့ၣ်လၢအံၤနီၤ ပှၤလၢ Facebook နီၤ ပှၤခွဲးန့ၢ်ယၤနီၤ. တၢ်ဒ်န့ၣ် ပှၤခွဲးန့ၢ်ယၤလၢပှၤစုလီၤမ့ၢ်နီၤ. အကဲဒၣ် custom made လီၤနီၤ, ဖးဒိၣ်ကံနီၤ. အမံၤလၢ BB နီၤ, အဝဲန့ၣ် BB နီၤ. That is my BB, okay? ဖးဒိၣ်ကံ အဝဲတဘျီအဝဲန့ၣ် ပှၤညီကိးယၤဖိတဂၤမ့ၢ်နီၤ, အကဲကလီၤဝါလီၤမး ဒ်သိး ယလဲၤလၢ dating app ဘၣ်န့ၣ် ပတဲအ့ ပှၤညီဒိၣ်တၢ်ဂ့ၤကန့ၣ်တအိၣ်ဘၣ် ကူကၤတၢ်နာ်က့ BB ဘၢဘၢကန့ၣ်မ့ၢ်နီၤ. ယတဲအီၤနီၢ်ကီၢ်လီၤယၤန့ၣ်နီၤ, အကဲဝဲဒၣ် Russia မ့ၢ်နီၤ, နကိးစၢ်ကွၢ်ယၤမ့ၢ် ယတဲ ယတမ့ၢ် fake ဘၣ်မ့ၢ်နီၤ. ဘျီန့ၣ် အကိးဝဲန့ၣ်န့ၣ် ဘၣ်လဲၣ်ကၠီၤဃာ်တၢ်ဂီၤဖိမးဒီး နတဲနသးနံၣ်ဝဲဒ်န့ၣ် 37 န့ၣ် နမၤလၢတၢ်ဂီၤဖိကလီၤ. ခိၣ်နူာ်တမၤက့ၤဆိဒၣ်ဘၣ် ယတဲ တလိၣ် ယမ့ၢ်အိၣ်အနံၣ် 40 50 နာ်က့သ့ၣ် ယကမၤဒီးတၢ်ဂီၤဖိလီၤနီၤ. Okay ဒီပုၢ်ဝဲၢ်နီၤ, မဟါအပူၤကွံာ် အပူၤကွံာ်တသီခံသီဘၣ်ယၤနီၤ, ယပာ်ဖျါထီၣ်ဒၣ်တၢ်ကစီၣ်တခါလၢအဝဲန့ၣ် Milwaukee, Milwaukee ဖဲန့ၣ်နီၤ, အဝဲန့ၣ် ပှၤကညီဖိသၢဂၤနီၤ, မ့ၢ်အကဲပှၤကညီဖိသၢဂၤလၢာ် တကဲဒုးတသ့ၣ်ညါဘၣ်နာ်က့ လီၤဂာ်လၢအကဲပှၤအိၣ်ဟဲလၢကီၢ်ပယီၤဒုးလီၤတံၢ်လီၤနီၤ. ဒီး အဝဲသ့ၣ်လဲၤနုာ်လီၤဘၢၣ်ဖျိဝဲဒၣ်ကၠိတခါန့ၣ်မ့ၢ်နီၤ. တနံၤညါအံၤစ့ၢ်ကီးန့ၣ်နီၤ, တၢ်ကစီၣ်တခါအံၤန့ၣ် တၢ်တခါအံၤန့ၣ် ဟဲထီၣ်လၢလါ August 12 သီလံနီၤ, ကဲဝဲဒၣ်လၢ Minnesota ပူၤဖဲအံၤလီၤနီၤ. ဒီးဒီပုၢ်ဝဲၢ်တဂၤအံၤန့ၣ် အသးစၢ်စၢ်ဖိလီၤနီၤ, အအိၣ်ကီးလီၤ 23 နံၣ်လီၤနီၤ. ဘၣ်ဆၣ်ဒီးယဆိကမိၣ် ယတၢ်ဆိကမိၣ်န့ၣ် အကဲဝဲဒၣ် homeless ဒီး ယဆိကမိၣ်န့ၣ် ကအိၣ်ဒီး mental health နီၤ. အါတက့ၢ်ပှၤကညီဖိလၢ အမ့ၢ် နမ့ၢ်ထံၣ်ဝဲဒၣ်လၢ အဃုာ်တၢ်ဒ်ဒ်ဘၣ်သ့ၣ်န့ၣ် နဘၣ်သ့ၣ်ညါလၢအဝဲသ့ၣ်အါတက့ၢ်န့ၣ်မ့ၢ်ပှၤသ့ၣ်တဖၣ်လၢ အအိၣ်ဒီးတၢ်ဂ့ၢ်ကီမ့ၢ်နီၤ. ဒ်သိး မ့ၢ်တၢ်ဂ့ၢ်ကီလၢအဝဲန့ၣ် mental health ဧါ, မ့တမ့ၢ်ဘၣ်အီၤဒ်န့ၣ် တၢ်ဂ့ၢ်ကီလၢတၢ်မူၤတၢ်ဘှီးအဃိဧါနီၤ, အိၣ်ဒီးတၢ်တူၢ်ဘၣ်ခီၣ်ဘၣ်ကန့ၣ်မ့ၢ်နီၤ. အဃိန့ၣ် တဘျီတခီၣ်န့ၣ် ယကွၢ်န့ၣ် ယသးကညီၤက့နီၤ. ဒီး ဒီပုၢ်ဝဲၢ်တဂၤအံၤန့ၣ်နီၤ အမံၤကမ့ၢ်ဒၣ် တမှံၤထူနီၤ. ယလဲၤဖးလၢ comment န့ၣ် ကလီၤဝါတနီၤန့ၣ် အဖးဆးသးညါက့နီၤ, အတဲဒၣ်မံၤလၢထံမူၤအီၤ အကတိၤဆါဝဲဒၣ်န့ၣ်မ့ၢ် okay နီၤ. ဒီးယဆိကမိၣ်အဝဲန့ၣ် ကအိၣ်ဝဲဒၣ်လၢ Saint Paul လီၤနီၤ, သုကသ့ၣ်ညါအီၤဧါနီၤ, ယပျးန့ၢ်စးဝဲသုလၢအဂီၢ်နီၤ. အဝဲန့ၣ်တမှံၤထူမ့ၢ်နီၤ, အသးနံၣ်အိၣ် 23 နံၣ်လီၤနီၤ. အဃိန့ၣ် ယထံၣ်ဘၣ်ဝဲဒၣ်ကဲထီၣ်အါမးလၢ ပထံၣ်လၢပှၤကညီတဝၢပူၤန့ၣ် ခီဖျိလၢတၢ်မူၤတၢ်ဘှီးဒီး တၢ်တူၢ်ဘၣ်ခီၣ်ဘၣ်အဃိန့ၣ် ပှၤသးစၢ်သ့ၣ်တဖၣ်န့ၣ်နီၤ အဝဲန့ၣ် အတၢ်အိၣ်မူန့ၣ် ဘၣ်ဒိမ့ၢ်နီၤ, ကဲထီၣ်က့ၤလၢ ဟးအိၣ်လၢကျဲကပၤတနီၤနီၤ. လၢယဟဲက့ၤပျီထီၣ်သီခါန့ၣ် ယထံၣ်ပှၤသးစၢ်ခံဂၤသၢဂၤလၢအကဲ homeless က့နီၤ, မ့ၢ်အဝဲသ့ၣ်န့ၢ်ဘၣ်တၢ်မၤစၢၤလံအတဲတဘၣ်ဘၣ်နီၤ. လၢအပူၤကွံာ်ဖးယံာ်တဘျီနာ်က့ လၢယမၤဒံးတၢ်လၢပှၤကညီရူခါန့ၣ် မုၢ်ဂၤတဂၤန့ၣ် အဝဲဟဲတီထီၣ်န့ၢ်ဝဲဒၣ်အဖိခွါလၢ Medicaid မ့ၢ်နီၤ. ဘျီဒ်န့ၣ် မုၢ်ဂၤတဂၤန့ၣ်ဒၣ် အဝၤတအိၣ်စ့ၢ်ဘၣ် အိၣ်ဒီးအဖိခွါတဂၤလီၤဒီး အဖိခွါတဂၤအီၤဒ်န့ၣ်နီၤ စွဲပၠးတၢ်မူၤတၢ်ဘှီးထံၣ်ဧါနီၤ, လီၤသးကညီၤညါအမိၢ်န့ၣ် သးပှၢ်လံဒီးမၤတၢ်တကဲဘၣ်နီၤ. ဘျီန့ၣ် တီထီၣ်န့ၢ်အီၤ Medicaid န့ၣ်နီၤ နာ်က့အကစၢ်တဟဲပၢၢ်ထီၣ်လၢၤနီၤ အ phone နီၣ်ဂံၢ်အီၤဒီး တအိၣ် address အီၤဒီး တအိၣ်တၢ်ကဲ homeless နီၤ ဘျီန့ၣ် လူၤဆဲးကျၢအီၤတဘၣ်နီၤ တဘျီခီန့ၣ် ဆိကမိၣ်နီၤ ယမ့ၢ်ထံၣ်အီၤ ဘၣ်မနုၤဃိလဲၣ် insurance န့ၣ်မ့ၢ်နီၤ မ့ၢ်လဲၤဝဲဒၣ်လၢတၢ်ကူစါယါဘျါအလီၢ်သ့ၣ်မတၤသ့ၣ်သ့မ့ၢ်နီၤ အဃိန့ၣ် အဝဲအံၤန့ၣ် ကဲဝဲဒၣ်တမှံၤထူနီၤ အသးနံၣ်အိၣ်လီၤ 23 နံၣ်လီၤနီၤ ဒီး ယတၢ်ဆိကမိၣ်ပှၤအံၤန့ၣ် အိၣ်ဒီးတၢ်တူၢ်ဘၣ်ခီၣ်ဘၣ်မ့ၢ်နီၤ ဘၣ်မနုၤဃိလဲၣ် ယလဲၤဖးဝဲဒၣ်လၢ comment တခါန့ၣ်အီၤဒ်န့ၣ်နီၤ ကမ့ၢ်ဝဲဒၣ်ဒီပုၢ်ဝဲၢ်မ့ၢ်နီၤ ဒီးဖဲအံၤန့ၣ် ပှၤက့ၤဒၢနုာ်ဝဲဒၣ်လၢ Hennepin County Jail နီၤ Hennepin County န့ၣ်လၢ Minneapolis တပၤမ့ၢ်နီၤ ဘျီဒ်န့ၣ် ဘၣ်တၢ်ဖီၣ်န့ၢ်အီၤန့ၣ်နီၤ ပှၤလၢအဖီၣ်န့ၣ်ကဲဒၣ် Hennepin County Sheriff's Office စံးတၢ်န့ၣ် ပလံးလၢ Minneapolis တပၤနီၤ ဒီးယသ့ၣ်ညါတၢ်လၢ Minneapolis န့ၣ် ပှၤကညီတအိၣ်ဘၣ် ဘၣ်သ့ၣ်သ့ၣ်တဒူမးတအိၣ်ဘၣ် လၢညါလဲၣ် ပှၤလဲၤငါအိၣ်ဟံၣ်အိၣ်တစဲးမှဲခဲအံၤန့ၣ် ပှၤကညီအိၣ်ဒံးတအိၣ်ဘၣ်နီၤ ပှၤကညီဖိဒ်အိၣ်လၢ Ramsey County လဲလဲလီၤနီၤ ဘျီဒ်န့ၣ် ခဲအံၤလၢ 12 သီဒ်န့ၣ် အဝဲအိၣ်ဒံးဒၣ်လီၤလၢပလံးအစုပူၤလီၤနီၤ မ့ၢ်ပှၤပျၢ်လီၤလံအတဲတဘၣ်ဘၣ်နီၤ ဝ့ၢ်ဟီဒ်န့ၣ် အဝဲအိၣ်တၢ်လီၢ်ဝ့ၢ်အီၤန့ၣ်န့ၣ် Saint Paul တဝဲနီၤ ဒီးဖဲအံၤတဝဲန့ၣ် တၢ်လိာ်ကွီၢ်ဝဲဒၣ်လၢ အဝဲန့ၣ်တၢတခါန့ၣ် burglary နီၤ third degree နီၤ enter without consent with intent to steal or commit a felony or gross misdemeanor နီၤ အဃိန့ၣ် ဖဲအံၤဒ်န့ၣ် ပှၤလိာ်ကွီၢ်ဝဲဒၣ်လၢတၢ်မူတၢ်ရၤန့ၣ် third degree နီၤ third degree စံးတၢ်န့ၣ် တၢ်မူတၢ်ရၤန့ၣ် တဆူထဲန့ၣ်ဘၣ်နီၤ တၢ်လၢတၢ်မူတၢ်ရၤန့ၣ် အ degree န့ၣ် ပှၤကိးဝဲဒၣ်လၢအ degree စံးတၢ်န့ၣ် မ့မ့ၢ်ဒၣ် first degree န့ၣ် အဝဲန့ၣ်တၢ်မူတၢ်ရၤလၢ အဝဲန့ၣ်အဆူၣ်ကတၢၢ်နီၤ ဘျီ second degree န့ၣ် ကၢ်လီၤစဲး third degree န့ၣ် ကၢ်လီၤစဲးမ့ၢ်နီၤ ခွံတလးအဒိမ့ၢ်နီၤ အဒိ ပှၤမ့ၢ်လိာ်ကွီၢ်ဘၣ်ဖုးပှၤတဂၤဂၤလၢ first degree homicide နီၤ first degree murder ကန့ၣ်မ့ၢ်န့ၣ်နီၤ ပှၤတဂၤအံၤန့ၣ် ကူၣ်ထီၣ်ဖးလီၤဝဲဒၣ်လၢလဲၤမၤသံတၢ်နီၤ တၢ်လၢ first degree စံးတၢ်န့ၣ် ပှၤတဂၤန့ၣ် ကူၣ်ထီၣ်ဖးလီၤဝဲဒၣ် ဒီးမၤဝဲဒၣ်နီၤ မ့မ့ၢ် third degree န့ၣ် အကဲဒၣ်ဒ်သိးအကဲထီၣ်န့ၢ်ပူၤန့ၢ်တီၤ ဘၣ်သ့ၣ်သ့ၣ်တကဲထီၣ်ဒံးဘၣ် အဃိန့ၣ် ဖဲအံၤန့ၣ်တဲဒၣ်လၢ အနုာ်လီၤဝဲဒၣ်နီၤ လၢတၢ်ပာ်သးလၢကဟုၣ်တၢ်နီၤ အဃိသတးန့ၣ် မ့ၢ်အဟုၣ်လံဧါ တဟုၣ်လံဧါ ပတသ့ၣ်ညါဘၣ် ဘၣ်သ့ၣ်သ့ၣ်အလဲၤနုာ်လီၤဝဲဒၣ်လၢ စဲးပူၤဒီး ဘၣ်သ့ၣ်သ့ၣ်အဟၢဖၢလီၤဘဲဧါ ကဟံးအီၣ်တၢ်ပတဲတဘၣ်ဘၣ်နီၤ ဖဲအံၤန့ၣ် တကွဲးဝဲဒၣ်လၢအလဲၤနုာ်လီၤဝဲဒၣ်လၢဖဲလဲၣ်ဘၣ်နီၤ ဘျီန့ၣ် ပလံးပာ်လီၤဝဲဒၣ် bail န့ၣ်လၢ 20,000 မ့ၢ်နီၤ 2 ကလးညါနီၤ ဒီးဖဲအံၤန့ၣ် မုၢ်ကန့ၣ် ယထံၣ်ဝဲဒၣ် comment တခါနီၤ comment တခါဝဲအံၤန့ၣ် okay အဝဲ Stevie Dryman နီၤ Stevie Dryman န့ၣ် ကွၢ်စးနီၤ အဝဲ အကဲပှၤကညီလီၤနီၤ အကဲပှၤကညီလီၤ okay နီၤ မ့ၢ်အအိၣ်လၢဝဲန့ၣ် state ဖဲလဲၣ် ပတသ့ၣ်ညါဘၣ်နီၤ ဒီးအဝဲ comment ဝဲဒၣ်လၢနီၤ တဲဝဲဒၣ်လၢ ဖဲအံၤန့ၣ် အတဲဝဲဒၣ်န့ၣ်မ့ၢ်နီၤ ယလဲၤဖးလၢ comment တခါန့ၣ် လီၤသးဘၣ်ဒိမ့ၢ်နီၤ ယသ့ၣ်ညါလၢပှၤတဂၤအံၤန့ၣ် တၢ်လဲၤခီဖျိကအိၣ်ဒီးတၢ်တူၢ်ဘၣ်ခီၣ်ဘၣ်မ့ၢ်နီၤ ဒီး comment တခါအံၤန့ၣ် တဲဝဲဒၣ်မ့ၢ်နီၤ You, he's my younger brother နီၤ အကဲဝဲဒၣ်အပုၢ်လၢအဆံးနီၤ I pray the Lord guide him to the righteous path နီၤ တဲဝဲဒၣ်တၢ်ဃ့ဘါထုကဖၣ်လၢ ကစၢ်ကဆှၢက့ၤဝဲဒၣ်လၢကျဲအဘၣ်နီၤ တဲဒၣ်လၢ I haven't seen him for a long time. My mother passed away from stroke 3 years ago. He has no idea. I wish I was there for him. I'm glad that he's still here. We have no home. And thank to my sister sending me the news. Lord, we need your support, and I'm also in far away from him. Please hear our prayers and our heart. Lord, leave it to your hands. And okay နီၤ အဝဲကွဲးတၢ်ဝဲန့ၣ် comma တအိၣ်ဘၣ်အဃိန့ၣ် ယဖးတပယူာ်ဃီနီၤ နာ်က့ဖဲအံၤန့ၣ် အဝဲကွဲးဒၣ်တၢ်န့ၣ်နီၤ တဲဒၣ်လၢ အတထံၣ်ဝဲဒၣ် အတထံၣ်ဝဲဒၣ်အပုၢ်တဂၤအံၤန့ၣ် ဖးယံာ်ယံာ်လံနီၤ တဲဒၣ်လၢအပူၤကွံာ် 3 နံၣ်န့ၣ် အမိၢ်သံဝဲဒၣ်လၢ stroke နီၤ ဒ်သိးပှၤကိးလၢကလံၤဖၠးမ့ၢ်ဧါနီၤ ဒီပုၢ်ဝဲၢ် တၢ်လၢကလံၤဖၠးန့ၣ် ကဲဝဲဒၣ်လၢ နခိၣ်နူာ်ပူၤတဝဲန့ၣ်နီၤ အိၣ်နီၣ်သွံၣ်ကၠီန့ၣ် အဝဲန့ၣ် ကလံၤ oxygen တန့ၢ်ဘၣ်နီၤ ကဲထီၣ်သ့လၢဒ်သိး ပှၤအိၣ်လၢသွံၣ်သိသ့ၣ်နီၤ အဝဲန့ၣ် ပှၤအိၣ်လၢစံဆိၣ်သွံၣ်ဆိၣ်သ့ၣ်အဃိန့ၣ် ဒီပုၢ်ဝဲၢ်နီၤ ပှၤကညီဖိဆဲန့ၣ် သုအီၣ်ညၣ်အုၣ်သဒီၣ်အုၣ်တၢ်ဟဲ တၢ်ဟီဆူၣ်မးနီၤ မ့ၢ်ဝံၤန့ၣ် သုအီၣ်တဘျုးန့ၣ် တၢ်ဟီဆံးအါလဲၣ် သုတသ့ၣ်ညါဘၣ်နီၤ ဘျီန့ၣ် သုအိၣ်ဒီးသွံၣ်သိန့ၣ် လီၤပျံၤသပှၢ်တၢၢ်လီၤနီၤ ယတအဲၣ်ဒိးဝဲဒၣ်လၢလံာ်ဖၠးသုလၢသွံၣ်သိဃိဘၣ်အဃိန့ၣ်နီၤ အီၣ်စှၤလီၤတၢ်ဟီ okay နီၤ သုအီၣ်ညၣ်အုၣ်ထံဘဲ နာ်က့သ့ၣ်အီၣ်ဝဲဒၣ်တလါတဘျီ အီၣ်မ့ၢ်ဝံၤန့ၣ် လဲၤစံၣ် exercise တဘျီဃီနီၤ ဒီး ဖဲအံၤတဝဲန့ၣ် အဒီပုၢ်ဝဲၢ်တဲဝဲန့ၣ်နီၤ အဝဲအမိၢ်သံဝဲဒၣ်လၢအပူၤကွံာ် 3 နံၣ်န့ၣ် အပုၢ်ဝဲအံၤန့ၣ် တသ့ၣ်ညါဝဲဒၣ်ဘၣ်နီၤ. အဝဲဃ့ဘါထုကဖၣ်ဝဲဒၣ်လၢအဂီၢ်နီၤ, လီၤဂာ်လၢအကဲဝဲဒၣ် homeless တၢ်န့ၣ်အပိာ်စၢ်ဒၣ်ဝဲနီၤ. အဃိန့ၣ် သုသ့ၣ်ညါတမှံၤထူဧါ သုအိၣ်လၢအဝဲန့ၣ် Saint Paul ဝဲအံၤန့ၣ် မ့ၢ်အဝဲန့ၣ် အကဲ homeless အီၤ အကဲ အဝဲန့ၣ် ကသံၣ်မူၤဘှီးအဃိန့ၣ် အဝဲ ပတဲတၢ်လဲၣ် mental health ဘၣ်ဒိဧါနီၤ. ယကွၢ်လၢအပိာ်စၢ်န့ၣ် နကွၢ်စၢ်ဝဲန့ၣ် လီၤဂာ်လၢအဝဲန့ၣ်တမံၤမံၤလီၤနီၤ. လၢအံၤခီ အဝဲန့ၣ် နကွၢ်လၢအဝဲပိာ်စၢ်န့ၣ်မ့ၢ်နီၤ, ခီနီၤ ယကပျးဆိသုလၢဖဲနီၤ, အဝဲန့ၣ်တမှံၤထူမ့ၢ်နီၤ, အသးနံၣ်အိၣ် 23 နံၣ်ဒ်လီၤနီၤ. အဃိန့ၣ် မ့ၢ်ဘၣ်ဃးလၢတၢ်မူၤတၢ်ဘှီးအဃိန့ၣ်နီၤ မၤဘၣ်ဒိဘၣ်နီၤ, နကွၢ်စၢ်ဖျါပှၢ်မးမ့ၢ်နီၤ, အသးနံၣ်ကကၢ်ဖိလီၤန့ၣ်နီၤ, အဝဲန့ၣ်တမှံၤထူမ့ၢ်နီၤ. အဃိန့ၣ် မ့ၢ်သုသ့ၣ်ညါအီၤတဂၤဂၤက့ဧါနီၤ, လၢ Saint Paul ဖဲအံၤမ့ၢ်နီၤ, လီၤဂာ်လၢအဝဲအိၣ် Saint Paul လီၤနီၤ. နာ်က့အဝဲအဒီပုၢ်ဝဲၢ်တဲဝဲဒၣ်န့ၣ် အဒီပုၢ်ဝဲၢ်တဂၤန့ၣ်တဲဒၣ်လၢ အဝဲတအိၣ်လၢ Saint Paul ဖဲအံၤဘၣ်, ယဆိကမိၣ်အအိၣ်ဝဲဒၣ်လၢ state အဂၤတဘ့ၣ်လီၤမ့ၢ်နီၤ. အဃိန့ၣ် တဲဝဲဒၣ်လၢဃ့ဘါထုကဖၣ်ဝဲဒၣ်လၢဒ်သိး အဝဲတဝဲန့ၣ် ကတုၤက့ၤလၢကျဲအဘၣ်နီၤ. ဒီပုၢ်ဝဲၢ်နာ်က့ နကတုၤက့ၤလၢကျဲအဘၣ်န့ၣ် တၢ်မၤစၢၤလိၣ်က့မ့ၢ်ဧါနီၤ. နဟံၣ်နဃီမ့ၢ်တအိၣ်ဘၣ်, နမ့ၢ်စွဲတၢ်မူၤတၢ်ဘှီးဒီး န insurance မ့ၢ်တအိၣ်ဘၣ် ပှၤမ့ၢ်တမၤစၢၤန့ၣ် ကဲတၢ်ကီတၢ်ခဲဖးဒိၣ်နီၤ. အဃိန့ၣ် မ့ၢ်လၢ အဝဲန့ၣ် မ့ၢ်လၢဖဲအံၤန့ၣ် အဟံၣ်ဖိဃီဖိအိၣ်က့ဧါန့ၣ် တဲတဘၣ်ဘၣ်နီၤ. အဃိန့ၣ် ပှၤဟဲ comment တၢ်ဒ်အိၣ်တဂၤမံၤတဂၤမံၤလီၤနီၤ, ပှၤနီၤဒီးကတိၤတၢ်ကတိၤလၢ အဝဲန့ၣ် အနံၤဘၣ်ဖးလဲသ့ၣ်အိၣ်လီၤနီၤ. ဘၣ်မနုၤဃိလဲၣ် တသ့ၣ်ညါပှၤတဂၤတၢ်တူၢ်ဘၣ်တၢ်လဲၤခီဖျိဒ်လဲၣ်ဘၣ်နီၤ. အဃိန့ၣ် မ့ၢ်ယဆိကမိၣ်မ့ၢ် မ့ၢ်အဝဲဒၣ်န့ၣ် အကဲ homeless ဒီးဟၢဖၢလီၤဘဲဟီဧါနီၤ. I have everything, yes. I have my big teddy bear here. It's BB, okay? Say hello to BB, okay? အဝဲအံၤန့ၣ် BB နီၤ. BB ဖးဒိၣ်ကံဧါ, ဒိၣ်ဒိၣ်ဒ်ယကစၢ်ဒံး. Okay. ကဲ, အသီတခါနီၤ. ဒီပုၢ်ဝဲၢ်, တနံၤညါအံၤန့ၣ် ဟီၣ်ခိၣ်ဟူးဝဲဒၣ်ပှဲၤဘျီလံလဲၣ်. လၢမဟါက Columbia ဟီၣ်ခိၣ်ဟူးမ့ၢ်ဧါနီၤ. ဒီးအဝဲန့ၣ် လါ August 15 သီဝဲအံၤန့ၣ် ဟီၣ်ခိၣ်ဟူးကဒီးဝဲဒၣ်လၢ Indonesia, Indonesia. အဃိန့ၣ် မုၢ်နံၤခံကတၢၢ်ဝဲအံၤဧါနီၤ, နမ့ၢ်တသံတဟါမၢ်ဒံးဘၣ်န့ၣ်နီၤ, နဘၣ်စံးဘျုးတၢ်ဘျုးတၢ်ဖှိၣ်ဖးဒိၣ်ညါနီၤ. ဒီးလၢ Indonesia န့ၣ် ဟီၣ်ခိၣ်ဟူးဝဲဒၣ်အသဟီၣ်ဖးဆူညါနီၤ, အသဟီၣ်န့ၣ်နီၤ 7.7 magnitude နီၤ. ဘျီဒ်န့ၣ်နီၤ ကဲထီၣ်ဝဲဒၣ်လၢ အဝဲန့ၣ် ပီၣ်လဲၣ်ကၢၢ်နံၤလၢ Indonesia ဖဲန့ၣ်နီၤ, လၢမုၢ်ဃုနံၤဂီၤခီဒွဲၣ်, ဒီးမၤသံဝဲဒၣ်ပှၤ 47 ဂၤညါန့ၣ်လီၤနီၤ. ဒီးတၢ်သူၣ်ထီၣ်သ့ၣ်တဖၣ်လီၤပှီၢ်ဝဲဒၣ်နီၤ. ဘျီဒ်န့ၣ်နီၤ ပှၤပျံၤတၢ်ဖုးတၢ်လၢလီၢ်ကဝီၤဝဲန့ၣ် အဝဲန့ၣ်မ့ၢ်ဒၣ်ဟီၣ်ခိၣ်ဟူးလၢအလီၤပျံၤဖးဒိၣ်နီၤ. ဒီးပှၤဘၣ်မူဘၣ်ဒါတဲဝဲဒၣ်လၢနီၤ ပှၤလၢအအိၣ်ဝဲဒၣ်လၢလီၢ်ကဝီၤလၢဟီၣ်ခိၣ်ဖဲန့ၣ် ဘၣ်ဒိဘၣ်ထံးဝဲဒၣ်ဒီဒူၣ်စ့ၢ်ကီးလီၤနီၤ. အဃိန့ၣ် တၢ်လၢ Indonesia ထံကီၢ်န့ၣ်ယါနီၤ မ့ၢ်ဝဲဒၣ်ကီၢ်ပာ်ဖှိၣ်သးနီၤ, အကဲဝဲဒၣ် archipelago စံးတၢ်န့ၣ်နီၤ, အိၣ်လၢပီၣ်လဲၣ်ပူၤကီၢ်ဆံးဆံးဖိဆံးဆံးဖိသ့ၣ်တဖၣ်နီၤ, ထံကီၢ်ဒ်သိး Indonesia သ့ၣ်, ထံကီၢ်ဒ်သိး Malaysia သ့ၣ်, ထံကီၢ်ဒ်သိး Singapore သ့ၣ်န့ၣ်နီၤ, ဃုာ်ဒီး Philippines သ့ၣ်န့ၣ် အဝဲသ့ၣ်ကဲဒၣ်ကီၢ်ပာ်ဖှိၣ်သးနီၤ, ဒီးဃုာ်ဒီး Japan သ့ၣ်အဃိန့ၣ် ဟီၣ်ခိၣ် အဝဲသ့ၣ်အိၣ်တၢ်လီၢ်န့ၣ် ကဲဝဲဒၣ်လၢတၢ်ကိးဝဲဒၣ်လၢ Pacific Fire Ring နီၤ, အကဲဒၣ်လၢဟီၣ်ခိၣ်ဟူး ကဲထီၣ်ဆူၣ်ကတၢၢ်လီၢ်ခီဖျိလၢ ဟီၣ်ခိၣ်ဘ့ၣ်ဘၣ်ဒၣ်ဝဲန့ၣ် အဆၢနီၤ, ကဲဝဲဒၣ်အဆၢနီၤ. ဒ်န့ၣ်အသိး Mandalay နီၤ, ကီၢ်ပယီၤ Mandalay စ့ၢ်ကီးန့ၣ်နီၤ, တနံၤညါအံၤဟီၣ်ခိၣ်ဟူးစ့ၢ်ကီးဝဲဒၣ်လီၤနီၤ. ဒီးလၢအပူၤကွံာ်တနံၤအပူၤန့ၣ် Mandalay ဟီၣ်ခိၣ်ဟူးန့ၣ် လီၤပျံၤဖးဒိၣ်ကံလီၤနီၤ. အဃိန့ၣ် ဟီၣ်ခိၣ်ဟူးဝဲဒၣ်တဘျုးဘျီညါနီၤ, လၢတနံၣ်အတီၢ်ပူၤဒၣ်ဝဲနီၤ, ဒီးတဲဝဲဒၣ် tsunami ကဲထီၣ်ဝဲဒၣ်က့နီၤ, ဘၣ်ဆၣ်ဒီးလၢန့ၣ်ဆံလီၤနီၤ, လၢန့ၣ်အိၣ်ဝဲဒၣ်လၢ တပ့ၢ်ဘျဲၣ်ခံပ့ၢ်ထဲန့ၣ်လီၤမ့ၢ်နီၤ. ဘျီဒ်န့ၣ်နီၤ, အဝဲန့ၣ်တၢ်သူၣ်ထီၣ်လီၤပှီၢ်နီၤ, ပှၤလၢအကတံာ်ထီၣ်လၢတၢ်သူၣ်ထီၣ်ဖီလာ်သ့ၣ်မတၤသ့ၣ်န့ၣ်နီၤ, ကအိၣ်ဝဲဒၣ်စ့ၢ်ကီးလီၤနီၤ. ခဲအံၤဒ်န့ၣ်နီၤ, တၢ်ပာ်ဖျါထီၣ်ဝဲဒၣ်လၢ ဟံၣ်ဃီအဖျၢၣ် 157 ဖျၢၣ်ဒၣ်ဝဲန့ၣ် ထ ထီၣ်ဘးလၢအဖျၢၣ် 200 ထဲန့ၣ် တဝဲ ဟးဂီၤဝဲဒၣ် ဒီးပှၤသဝီဖိလၢအဂၤ 2000 တဝဲန့ၣ်နီၤ ဘၣ်ပာ်တ့ၢ်ကွံာ်ဝဲဒၣ်အဒူသဝီဒီးဘၣ်လဲၤဃုဝဲဒၣ် တၢ်အိၣ်ကဒုလၢတၢ်လီၢ်အဃါဃၢၤတဝဲနီၤ. ဒီးခဲအံၤတဝဲန့ၣ် ဘၣ်တၢ်ဒုးအိၣ်ထီၣ်ဝဲဒၣ်နီၤ public facility တၢ်သူၣ်ထီၣ်အဖျၢၣ် 100 လၢဒ်သိး ဒဲဖိကၠၢၣ်ကၠၣ်န့ၣ်မ့ၢ်နီၤ လၢပှၤကမၤစၢၤဝဲဒၣ်တၢ်အဂီၢ်တဝဲနီၤ ဃုာ်ဝဲဒၣ်ဒီးကၠိကီးသ့ၣ်မ့ၢ်ဂ့ၤဒီးအဝဲန့ၣ် အဝဲန့ၣ် သရိာ်သ့ၣ်မတၤသ့ၣ်မ့ၢ်ဂ့ၤနီၤ. အဃိန့ၣ် တဲဝဲဒၣ်လၢ ပှၤသံအနီၣ်ဂံၢ်ဒုးကအါထီၣ်ဝဲဒၣ် ခဲအံၤဒ်န့ၣ် တၢ်ပာ်ဖျါထီၣ်ဝဲဒၣ် 47 ဂၤဒ်လီၤ. ဘၣ်ဆၣ်ဒီး ပှၤဃုဝဲဒၣ်ပှၤလၢအလီၤတီဝဲဒၣ်လၢတၢ်သူၣ်ထီၣ်အဖီလာ်သ့ၣ်မတၤသ့ၣ်နီၤ လၢအသံသ့ၣ်မတၤသ့ၣ်န့ၣ် ပှၤကထံၣ်ဝဲဒၣ်ဒ်နီၤ. အဃိန့ၣ် တနံၣ်ညါအံၤန့ၣ်နီၤ ယကွၢ်စးနီၤ how many earthquake happen in 2026 နီၤ 2026 နံၣ် တနံၣ်တီၢ်ပူၤလီၤန့ၣ်နီၤ ဟီၣ်ခိၣ်ဟူးဖးဒိၣ်န့ၣ်မ့ၢ်နီၤ ကဲထီၣ်ဝဲဒၣ်န့ၣ်နီၤ ခဲလၢာ်ခဲဆ့န့ၣ် 11 ဘျီလံမ့ၢ်နီၤ 11 ဘျီနီၤ အဝဲန့ၣ် တ update ဝဲဒံးဘၣ်နီၤ. အိ Indonesia ပာ်လံဖဲအံၤလံဧါ. Okay, အဘျီ 10 နီၤ ကဲထီၣ်ဒၣ်လၢ Philippines ဖဲန့ၣ်န့ၣ် လါ June 7 သီနီၤ, Indonesia န့ၣ် August 15 သီ, Venezuela န့ၣ် June 24 သီ, Tonga န့ၣ် March 24 သီ, Colombia န့ၣ် August အသီ 10, Indonesia န့ၣ် April 1 သီ, Japan န့ၣ် April အသီ 20, Mexico န့ၣ် July 17 သီ, Vanuatu န့ၣ် March အသီ 30, Malaysia န့ၣ် February 22 သီနီၤ. အဃိန့ၣ် လၢတနံၣ်တီၢ်ပူၤညါန့ၣ်နီၤ အဝဲန့ၣ် earthquake နီၤ ဟီၣ်ခိၣ်ဟူးကဲထီၣ်ဝဲဒၣ်လၢအဘျီ 10 ညါနီၤ. အဃိန့ၣ် ဟီၣ်ခိၣ်တဖျၢၣ်အံၤဟူးဖးဆူညါနီၤ. အဃိန့ၣ် ဘၣ်သ့ၣ်လၢညါနာ်က့ဟီၣ်ခိၣ်ဟူးကဲလီၤနီၤ မ့ၢ်မ့ၢ်က တၢ်ကစီၣ်တလဲၤသုးက့ၤသုးဒ်သိးမုၢ်မဆါတနံၤညါအံၤဘၣ်အဃိန့ၣ် ဘၣ်သ့ၣ်သ့ၣ်ပတနၢ်ဟူဘၣ်မ့ၢ်ဧါနီၤ. ခဲအံၤဘၣ်န့ၣ် တၢ်ကစီၣ်လဲၤသုးက့ၤသုးန့ၣ် သုဒိကနၣ်တၢ်ကစီၣ်ပှဲၤဂၤလဲၣ်နီၤ, ကဂၤလီၤမ့ၢ်ဧါ. အါတက့ၢ်ပှၤဒိကနၣ်လီၤ drama လီၤနီၤ. အဃိန့ၣ် အဂၤတမံၤနီၤ သုမ့ၢ်ကဲပှၤကညီမံၤဟူသၣ်ဖျါန့ၣ် သံဘူၣ်တဂ့ၤ, okay. သုမ့ၢ်ကဲပှၤကညီမံၤဟူသၣ်ဖျါန့ၣ် သံဘူၣ်တဂ့ၤ. သုသံဒ်န့ၣ်နီၤ internet တလီၤပံၣ်ဘၣ်နီၤ. ယသးကညီၤပှၤသံနီၤ. သုမ့ၢ်သံဒ်န့ၣ်နီၤ ပှၤကတဲလီၤနီၤ, ဘၣ်မ့ၢ်သုသံလၢတၢ်ဂ့ၢ်မနုၤမနုၤလဲၣ်နီၤ, ပှၤအိၣ်လၢမုၢ်ထီၣ်မုၢ်နုာ်မ့ၢ်သ့ၣ်ညါတုၤလဲၣ် တသ့ၣ်ညါဘၣ်န့ၣ် ပှၤနီၤ အကဲထီၣ်ဝဲဒၣ် ပလံးစိးဒီကိးဂၤဒဲးနီၤ. အဃိန့ၣ် ဒီပုၢ်ဝဲၢ်နီၤ ယၤဒ်ယတပာ်လီၤသးလၢမံၤဟူသၣ်ဖျါန့ၣ်ဘၣ်နီၤ, နာ်က့ ယမ့ၢ်သံန့ၣ် တမ့ၢ်တၢ်ဂ့ၢ်နီတမံၤဘၣ်, okay. ယမ့ၢ်သံန့ၣ်ယၤ တလိၣ်လၢသုတဲကံၤနၢ်ဝါနၢ် ယမ့ၢ်သံန့ၣ် ခီဖျိလၢယသံအဃိလီၤမ့ၢ်ဧါနီၤ. မ့မ့ၢ်လၢ ယဒုၣ်ယဒါလၢပှၤကမၤသံယၤကန့ၣ် ပတီၢ်ဒုးတအိၣ်ဘၣ်နီၤ. ဘၣ်ဆၣ်ဒီးမ့ၢ်အိၣ်ဘၣ်ဖုန့ၣ် မ်ကစၢ်ယွၤကစံၣ်ညီၣ်တဝဲနီၤ, တလိၣ်ဝဲဒၣ်လၢသုကဲပလံး သုကဲစိးဒီ သုတဲဂ့ၤကျိၤ လဲၤဝံၤလဲၤက့ၤ တနံၤကိးနံၤဒဲးကိးနၤဒဲးနီၤ. အဃိန့ၣ် အဝဲန့ၣ်စီၤလ့နီၤ လၢအမ့ၢ်ဒၣ်ကညီသးစၢ်မ့ၢ်နီၤ လၢအမံၤဟူသၣ်ဖျါနီၤ, အဝဲအတၢ်သံဝဲန့ၣ်နီၤ တဘျီခီယကွၢ်န့ၣ် ယသးကညီၤနီၤ ယတၢ်ဆိကမိၣ်မ့ၢ်နီၤ အနၢ်တကံၢ်ဖးဒိၣ်ညါနီၤ, ပှၤတဲမၤတဲ တဲမၤတဲ တဲမၤတဲနီၤ, မ့ၢ်တုၤလဲၣ်တမ့ၢ်တုၤလဲၣ် တယာ်ဂ့ၤတဘၣ်လၢၤဘၣ်နီၤ, တဲအ့ၣ်လိာ်တဲဝးလိာ်တဲဆိၣ်လိာ်သးနီၤ, အဃိန့ၣ် ပာ်ဒ့ၣ်ပာ်ကမၣ်လိာ်ဘၣ်သးဒ်နီၤ, အဃိသတးန့ၣ် ခွံတလၢ်လီၤနီၤ, သုမ့ၢ်ကဲပှၤကညီမံၤဟူသၣ်ဖျါဒ်သံတဂ့ၤနီၤ သုအိၣ်မူန့ၣ်မး ကမုာ်ဒိၣ်ကဲဒ်နီၤ, သုမ့ၢ်သံန့ၣ်ယၤ ခဲကဲန့ၣ် သုနၢ်န့ၣ်နီၤ အထံထီၣ်ယွၤလီၤန့ၣ်နီၤ, ပှၤကတဲဝဲဒၣ်သပှၢ်တၢၢ်လီၤနီၤ. Okay နီၤ, ဒီး ဒီပုၢ်ဝဲၢ်နီၤ, ထဲလၢ 2026 တနံၣ်လီၤန့ၣ်နီၤ ဟီၣ်ခိၣ်ဟူးနီၤ ကဲထီၣ်ဝဲဒၣ်ဘျီ 10 ဘျဲၣ်န့ၣ် ပှၤသံဆံးအါလဲၣ်သုသ့ၣ်ညါ. ထဲလီၤလၢဟီၣ်ခိၣ်ဟူးတခါန့ၣ်နီၤ ပှၤသံန့ၣ်ထီၣ်ဘးဝဲဒၣ်လၢ 6400 ညါနီၤ. အဝဲန့ၣ်လၢဟီၣ်ခိၣ်ဟူးတခါအဃိလီၤနီၤ. အဝဲန့ၣ် သုတပာ်လၢပှၤ 6400 အကျါဘၣ်န့ၣ်နီၤ မ့ၢ်ဝဲဒၣ်တၢ်ဆိၣ်ဂ့ၤနီၤ. How many death rate in 2026? Okay. အဃိန့ၣ် 2026 တနံၣ်လီၤန့ၣ်နီၤ ဟီၣ်ခိၣ်ဒီတဘ့ၣ်ညါန့ၣ် ပှၤသံဆံးအါလဲၣ်လံသုသ့ၣ်ညါ. ဟီၣ်ခိၣ်ဒီတဘ့ၣ်န့ၣ် ပှၤသံဝဲဒၣ် 63.63 ကီၢ်ကွဲၢ်နီၤ. ပကတဲပှၤမၤပှၤကသံဝဲန့ၣ် ဘူးထီၣ်ဒၣ်လၢ 64 ကကွဲၢ်ညါနီၤ, အဝဲန့ၣ် 2026 နီၤ, အဃိန့ၣ် ဂံၢ်ထီၣ်သုမုၢ်နံၤနီၤ, သုတပာ်လၢပှၤ 63 ကကွဲၢ်အကျါဘၣ်န့ၣ်နီၤ, တၢ်ဘျုးတၢ်ဆိၣ်ဂ့ၤဖးဒိၣ်နီၤ, အဃိန့ၣ် မံၤပၢၢ်ထီၣ်လၢဂီၤခီန့ၣ်ယါနီၤ, သးဝံၣ်စံးထီၣ်ပတြၢၤတၢ် မ့တမ့ၢ်ဂံၢ်ထီၣ်တၢ်ဘျုးတၢ်ဆိၣ်ဂ့ၤနီၤ, သူၣ်ခုသးခုနီၤ, မံၤပၢၢ်ထီၣ်လၢဂီၤခီဒီး အဝဲန့ၣ် အ့ဆိးအ့န့ကလါပဲာ်ပီၤတၢ်လဲၤလဲၤဒီး သုကပာ်လၢပှၤ 64 ကကွဲၢ်အကျါခဲကဲ okay, ကဲအဝဲန့ၣ်ဟီၣ်ခိၣ်ဟူအဂ့ၢ်နီၤ, ဒီးအဝဲန့ၣ် ယကတဲပၠးဝဲဒၣ်သုအသီတခါနီၤ, အသီတခါအံၤန့ၣ်နီၤ, ကဲ ယကပၠးန့ၢ်ဝဲဒၣ်သုနီၤ, ပှၤတဂၤဝဲအံၤန့ၣ် သုကွၢ်ဝဲဒၣ်နီၤ, သုကွၢ်ဝဲဒၣ် Russia မုၣ်တဂၤအံၤန့ၣ် ဒိၣ်တၢ်ဂ့ၤမးနီၤ, အခိၣ်ဆိၣ်အီၤဒီး blonde နီၤ, အဒိၣ်တၢ်အီၤဒီးအဘိဂ့ၤနီၤ, အနါဒ့ဂ့ၤ မဲာ်ချံဂ့ၤ ထးခိၣ်ဂ့ၤနီၤ, ဒီးအသးနါပှၢ်ဂ့ၤနီၤ, မ့ၢ်ဘၣ်တဲအီၤဒ်န့ၣ်နီၤ, ကလီၤဝါကတဲဒၣ်လၢအလီၤဂာ်လၢ Barbie girl မ့ၢ်ဧါနီၤ, ကးတိ Barbie တခါန့ၣ်နီၤ, နာ်က့သ့ၣ်လၢအဝဲတပၤန့ၣ် အခိၣ်သၣ်ဃံပိာ်တက့ၢ်မ့ၢ်ဧါ နထံၣ်ဧါ, ဘၣ်မနုၤဃိလဲၣ်, အဝဲန့ၣ် တဲဝဲဒၣ်လၢ ခီဖျိလၢပှၤပိာ်ခွါအဃိနီၤ, ပှၤပိာ်ခွါအဃိနီၤ, အဃိန့ၣ် ယကတဲပၠးဝဲဒၣ်သုနီၤ, ဒီး ပှၤတဂၤအံၤန့ၣ် အမံၤမ့ၢ်ဒၣ် Angelica နီၤ, Angelica န့ၣ်နီၤ အဒိၣ်တၢ်ဂ့ၤမးနီၤ, အကဲဒၣ် model တဂၤနီၤ, တၢ်လၢ Russia model န့ၣ် အဒိၣ်တၢ်ဂ့ၤတပှၢ်တၢၢ်လီၤနီၤ, ဒီးအကစၢ်ဒၣ်လဲာ်နီၤ ကွဲးလီၤဝဲဒၣ်လၢအ diary ပူၤနီၤ, အကစၢ်ဒၣ်လဲာ်န့ၣ်နီၤ တဲဒၣ်လၢ ဟီၣ်ခိၣ်ချၢန့ၣ်မ့ၢ်နီၤ အကဲဒၣ်ပိာ်မုၣ်လၢအဒိၣ်တၢ်ဂ့ၤကတၢၢ်လီၤနီၤ, ဘၣ်ဆၣ်ဒီးခီဖျိလၢ ပိာ်ခွါလၢအပာ်တီဝဲဒၣ်တဂၤ တၢ်မၤအၢမၤနးအဃိန့ၣ်နီၤ, ခဲအံၤန့ၣ်နီၤ အကစၢ်ဒၣ်လဲာ်န့ၣ် ကွၢ်လီၤဝဲဒၣ်မဲာ်ထံကလးတဘူၣ်လၢၤဘၣ်နီၤ, အခိၣ်သးဃံတက့န့ၣ် ပိာ်က့ဒီးအမဲာ်ချံတဝဲန့ၣ်နီၤ, လီၤဂာ်လၢအမဲာ်ချံတကျ့က့ၤနီၤ, အမဲာ်ချံဘၣ်ဒိက့ၤမ့ၢ်နီၤ, အဃိန့ၣ် ပှၤပိာ်မုၣ်လၢအအိၣ်ဒီးပိာ်ခွါလၢအမၤဒံးမၤဒၢတဲဆူးတဲဆါဆၢသုဆၢန့ၣ်ယါ, ယတဲပျးသု စံၣ်ကွံာ်အီၤနၢ်ဟူဧါ, တလိၣ်နဘၣ်ယိၣ်ပှၤကတဲနၤဒ်လဲၣ်ဘၣ်နီၤ, ပှၤကတဲနၤလၢပှၤတဂၤန့ၣ်လီၤဖးဒီးအဝၤကဲကဲ, နာ်က့နဝၤတီၢ်နၤန့ၣ် ပှၤလဲၤဒိလီၤစၢၤအသးတဂၤဂၤ နီတဂၤဘၣ်မ့ၢ်ဧါ, နဝၤတဲဆါနၤန့ၣ် ပှၤလဲၤတူၢ်စၢၤနၤတဂၤ နီတဂၤဘၣ်မ့ၢ်ဧါ, အဃိန့ၣ် ပှၤပိာ်ခွါအိၣ်တနီၤနီၤ အတကြၢးဒီးတၢ်ဝံသးစူၤနီတစဲးဘၣ်နီၤ, အဃိန့ၣ် တဘၣ်နၢ်စိၤတူၢ်တၢ်ဖှီၣ်တဂ့ၤနီၤ, ခဲအံၤန့ၣ် ယကတဲပၠးဝဲဒၣ်သု Angelica အဂ့ၢ်တဝဲနီၤ, ဒီးန့ၣ် ဒ်သိးပိာ်မုၣ်သ့ၣ်တဖၣ်သုကပလီၢ်အသးမ့ၢ်နီၤ, ဒီးတၢ်စံးဝဲဒၣ်မ့ၢ်နီၤ အသကိးသ့ၣ်တဖၣ်န့ၣ် တသ့ၣ်ညါဝဲဒၣ်လၢ အဝဲအတၢ်အဲၣ်တီတဝဲန့ၣ်နီၤ မၤဒၢၣ်အီၤထဲန့ၣ်ဘၣ်နီၤ, တုၤလၢအဝဲထီၣ်ဝဲဒၣ်လၢတၢ်ဆါဟံၣ်နီၤ ဘၣ်ဂဲၤလိာ်လၢအသးသမူအဂီၢ်မးန့ၣ်နီၤ, အဝဲ ပှၤသ့ၣ်ညါဝဲဒၣ်လၢတၢ်မၤသးဒီးအီၤ ကဲထီၣ်သးဒီးအီၤဒ်လဲၣ်ဒ်လဲၣ်န့ၣ်လီၤနီၤ. Angelica Tatanova ဝဲအံၤန့ၣ် အသးနံၣ်အိၣ်ဝဲဒၣ် 33 နံၣ်, အမ့ၢ်ဝဲဒၣ် Russia ထံကီၢ် model ဒီး သရုပ်ဆောင် နီၤ, အဝဲ model ဒီးအဝဲန့ၣ် သရုပ်ဆောင် ဝဲဒၣ်နီၤ, ဒီး အဝဲနီၢ်ကစၢ်ဒၣ်လဲာ်န့ၣ် အိၣ်ဒီးတၢ်နာ်န့ၢ်လိာ်သးလၢအတၢ်ဃံတၢ်လၤတဝဲနီၤ, တဘျီန့ၣ် အဝဲကွဲးဝဲဒၣ်လၢနီၤ ဟီၣ်ခိၣ်ချၢတဝဲန့ၣ်နီၤ အဝဲမ့ၢ်ဒၣ်ပိာ်မုၣ်တဂၤလၢအဒိၣ်တၢ်ဂ့ၤကတၢၢ်လီၤနီၤ, ဘၣ်ဆၣ်ဒီးတၢ်ဝဲန့ၣ် ဆီတလဲကွံာ်ဝဲဒၣ်တတုၤကလးနီၤ, တၢ်စံးဝဲဒၣ် Angelica န့ၣ် အဝဲလီၤဖးဝဲဒၣ်လၢအဝၤဝံၤအီၤန့ၣ်န့ၣ်နီၤ, အဝဲ အဖိအိၣ်ဝဲဒၣ် 16 နံၣ်တဂၤနီၤ, ဘျီအဝဲဟဲသုးလီၢ်သုးကျဲၤဝဲဒၣ်လၢ Moscow တဝဲနီၤ, Moscow န့ၣ် အကဲဝဲဒၣ် Russia ဝ့ၢ်ခိၣ်မ့ၢ်ဧါ, ဝ့ၢ်ခိၣ်လီၢ်လံမ့ၢ် ဝ့ၢ်ခိၣ်ဒီးဝ့ၢ်ခိၣ်လီၤတံၢ်လီၤနီၤ, ဒီးဖဲန့ၣ်တဝဲန့ၣ် အဝဲတိကိးဝဲဒၣ်ဒီး billionaire နီၤ, construction billionaire တဂၤနီၤ, အဃိန့ၣ် ညီနုၢ်န့ၣ် သထ့သ့ၣ်လၢပှၤကဲဒိၣ်သ့ၣ်န့ၣ် အပှၢ်နီၤ, အဝဲသးလီပှၤပိာ်မုၣ်လၢအဒိၣ်တၢ်ဂ့ၤလီၤနီၤ, ဘၣ်မနုၤဃိလဲၣ် သးလီကွၢ်ဝဲဒၣ်နီၤ, ပှၤကိးဝဲဒၣ်လၢ trophy wife မ့ၢ်နီၤ, အဲၣ်ဒိးပျးလီၤဝဲဒၣ်ကန့ၣ်လီၤနီၤ, ဒ်သိးနၤယၤပဝဲသ့ၣ် ပသူၣ်ဂ့ၤသးဝါ ပလီၤအဲၣ်လၢနီၢ်ခိနီၢ်သးန့ၣ် အတမၤဝဲဒၣ်ဘၣ်နီၤ, အသးလီဝဲဒၣ်ပှၤပိာ်မုၣ်လၢအလီၤ အဝဲန့ၣ်ဒိၣ်တၢ်ဂ့ၤဒ်သိး model ကန့ၣ်သ့ၣ်လီၤမ့ၢ်ဧါနီၤ, ဘျီဒ်န့ၣ်နီၤ အဝဲ တိကိးဝဲဒၣ်ဒီး အဝဲန့ၣ် billionaire လၢအကဲဒၣ် construction နီၤ, အမၤတၢ်လၢတၢ်သူၣ်ထီၣ်ဝဲဒၣ် ဒ်သိးတၢ်အိၣ်တၢ်အိၣ်ကန့ၣ်သ့ၣ် လၢအမံၤမ့ၢ်ဒၣ် Dmitry နီၤ, ဘျီန့ၣ် အဝဲသ့ၣ်စးထီၣ်ပာ်အဲၣ်တီလိာ်ဝဲဒၣ်သးနီၤ, အခီၣ်ထံးအီၤဒ်န့ၣ်နီၤ ပှၢ်နီၤ Dmitry အဲၣ်အီၤမးနီၤ, တၢ်လၢပဝဲပှၤပိာ်မုၣ်သ့ၣ်န့ၣ်နီၤ ပသးလီတၢ်အဲၣ်ကိးဂၤဒဲးလီၤမ့ၢ်ဧါ, အဝဲစ့ၢ်ကီးသးလီတၢ်အဲၣ်လီၤမ့ၢ်နီၤ, တမ့ၢ်လၢ တမ့ၢ်တၢ်တမံၤလၢပကြၢးပာ်ဒ့ၣ်ပာ်ကမၣ်, ဘျီန့ၣ် အတၢ်ပှ့ၤန့ၢ်အီၤဒ်သိးတၢ်ဟ့ၣ်သ့ၣ်လၢအပှ့ၤကလံၤဒိၣ်မ့ၢ်နီၤ, အဝဲန့ၣ် ဖဲလၢအကဲ diamond သ့ၣ်ဧါနီၤ, ပှ့ၤန့ၢ်အီၤကါသ့ၣ်ဧါနီၤ, ဆှၢန့ၢ်အီၤဖီတၢ်ဆံၣ်အဒ့ 100 ကိးမုၢ်နံၤဒဲးအတဲတဘၣ်ဘၣ်နီၤ, တၢ်ကဲ billionaire အစ့အိၣ်ဒီးဒူၣ်လီၤမ့ၢ်နီၤ, ယဟၢဖၢသးကဲ ဘျီဒ်န့ၣ်နီၤ လီၤဂာ်လၢတၢ်ခဲလၢာ်န့ၣ် တၢ်လၢတၢ်ပှဲၤလီၤနီၤ, ဘၣ်ဆၣ်ဒီးနီၤ red flag နီၤ, red flag စံးတၢ်န့ၣ် နီၣ်တယာ်ဂီၤနီၤ, နီၢ်တယၢ်အဂီၢ်န့ၣ် နဘၣ်ကွၢ်ဒီပုၢ်ဝဲၢ်နီၤ. နမ့ၢ်ရ့ပှၤတဂၤပိာ်မုၣ်ဂ့ၤပိာ်ခွါဂ့ၤန့ၣ် နမ့ၢ်ထံၣ်ဝဲဒၣ်နီၢ်တယၢ်အဂီၢ်န့ၣ် နဘၣ်ဃ့ၢ်မှံဟံၣ်လီၤနီၤ. Red flag စံးတၢ်န့ၣ် တုၤတခါန့ၣ်နီၤ အဝဲန့ၣ် Dimitri ဝဲန့ၣ်နီၤ တပျဲဝဲဒၣ် Angelica ကထံၣ်လိာ်သးဒီးအဟံၣ်ဖိဃီဖိဘၣ်နီၤ. တၢ်ဝဲန့ၣ်မနုၤလဲၣ် isolate နီၤ ကလီၤဝါကိးဝဲဒၣ်လၢဒ်သိး အဝဲမၤလီၤဖးနၤဒီး ပှၤလၢအအဲၣ်နၤ ပှၤလၢအကကဟုကယာ်နၤ ပှၤလၢအကမၤစၢၤနၤနီၤ အဆိကတၢၢ်န့ၣ်နီၤ ပှၤပိာ်ခွါတဂၤလၢအကမၤဆါနၤန့ၣ် ကစးထီၣ်ဆိဝဲဒၣ်ဒ်လဲၣ် နရ့မူရ့သကိးတအဲၣ်ဘၣ်, နလဲၤက့ၤဟါလၢနမိၢ်နပၢ်အဟံၣ်တအဲၣ်ဘၣ်, နမၤမူမၤသကိးသ့ၣ်န့ၣ်တအဲၣ်ဘၣ်, နမ့ၢ်ဆဲးဃံးနသး နမ့ၢ်ဟါန့ၣ်နီၤ အတဲနၤလၢနကၠီၤကျီချဲချီနီၤ နသးလီနဝၤသီ red flag နီၤ okay. တၢ်သ့ၣ်တဖၣ်န့ၣ် အကဲဝဲဒၣ်နီၢ်တယၢ်အဂီၢ်စံးတၢ်န့ၣ် ပှၤလၢအအိၣ်ဒီးသကဲးပဝးကန့ၣ်န့ၣ် toxic နီၤ. ဘျီခံထံၣ်တထံၣ်န့ၣ်နီၤ အဝဲဟးထီၣ်က့ၤလီၤတန့ၢ်ဘၣ် မ့ၢ်ဧါနီၤ. ယထံၣ်ပှၤပိာ်မုၣ်တနီၤနီၤန့ၣ် လဲၤက့ၤအဝၤတအဲၣ်နီတစဲးဘၣ်နီၤ, လဲၤအိၣ်ကိးသမူသကိးဒၣ်လဲာ်န့ၣ် အဝၤတအဲၣ်ဘၣ်အိၣ်နီၤ. မ့မ့ၢ်ယၤဒ်ယကဒဲတံၢ်အမဲာ်သးလီၤနီၤ. မ့ၢ်မနုၤဃိနီၤ ယသမူသကိးတအိၣ်နီၤ. ဘၣ်ဆၣ်ဒီးယသမူသကိးမ့ၢ်အိၣ် တၢ်လၢသမူသကိးန့ၣ် နဘၣ်လဲၤအိၣ်ကိးလိာ်သးလီၤ. ဘၣ်မနုၤဃိလဲၣ် တၢ်လၢနကဲပှၤကညီတဂၤန့ၣ် နအိၣ်ဒၣ်ဒ်နကျိၤအကျဲ နတၢ်တူၢ်ဘၣ်သ့ၣ်တဖၣ်နီၤ နဟ့ၣ်ခီဟ့ၣ်နီၤမ့ၢ်တအိၣ်ဘၣ်န့ၣ် depression ဘၣ်နၤညီမးနီၤ. အဃိန့ၣ် ပှၤကိးဂၤဒဲးန့ၣ် ဘၣ်အိၣ်ဒီးသမူသကိးလီၤနီၤ. အဃိန့ၣ် ဟးထီၣ်က့ၤလီၤကန့ၣ်သ့ၣ်မ့ၢ်နီၤ. အတဲဝဲဒၣ်လၢ Dimitri တပျဲဟးထီၣ်က့ၤလီၤဝဲဒၣ်အီၤလၢၤဘၣ်နီၤ. သၢထံၣ်တထံၣ်အံၤဒ်န့ၣ်နီၤ အဝဲမၤတဲာ်ကွံာ်ဝဲဒၣ်တၢ်ဆၢကျၢလၢပှၤဂၤနီၤ, ဒ်သိးအသမူသကိးသ့ၣ်တဖၣ်မ့ၢ်ဂ့ၤ, မိၢ်ပၢ်ဒီပုၢ်ဝဲၢ်သ့ၣ်တဖၣ်မ့ၢ်ဂ့ၤနီၤ, အဝဲဆဲးကျၢဝဲဒၣ်န့ၣ် တန့ၢ်ဘၣ်, တအဲၣ်ဝဲဒၣ်ဘၣ်နီၤ. ဒ်သိးအဝဲန့ၣ် အဝဲမ့ၢ်ဆဲးကျၢန့ၣ် Dimitri န့ၣ် ကတဲအါဒၣ်နီၤ, ဒ်သိးကဃုတၢ်အ့ၣ်လိာ်ကန့ၣ်မ့ၢ်ဧါနီၤ, တုၤလၢအဝဲတအဲၣ်ဒိးတၢ်အ့ၣ်လိာ်ဘၣ်ဒီး အဝဲယံာ်ယံာ်ယံာ်ဒီး တဆဲးကျၢလၢအသကိးဘၣ်, တဟးထီၣ်က့ၤလီၤလၢၤဘၣ်, တရ့လိာ်သးဒီးပှၤဂၤလၢၤဘၣ်. Okay, တုၤမ့ၢ်လၢပှၤပိာ်မုၣ်တဂၤအံၤန့ၣ် ဟံၣ်ဖိဃီဖိဒီးတအိၣ်လၢၤဘၣ်, သမူသကိးဒီးတအိၣ်လၢၤဘၣ်, ပှၤလၢကဒိကနၣ်တအိၣ်လၢၤဘၣ်ဒ်န့ၣ် အဝဲန့ၣ်ကစးထီၣ်မၤဒၢၣ်ဝဲဒၣ်လီၤမ့ၢ်ဧါနီၤ. အဃိန့ၣ် တုၤလၢအဝဲသ့ၣ်စးထီၣ်ပာ်အဲၣ်တီလိာ်သးဃုလါဖဲန့ၣ်န့ၣ်နီၤ, အဝဲန့ၣ် Angelica တဝဲန့ၣ် အဝဲတူၢ်တပှဲၤလၢၤဘၣ်နီၤ. ဘၣ်မနုၤဃိလဲၣ်နီၤ, အကဲ model တဂၤ အသရုပ်ဆောင် အဒိၣ်တၢ်ဂ့ၤညီနုၢ်န့ၣ် ပှၤကတဲအံၤ နဒိၣ်တၢ်ဂ့ၤညီနုၢ်န့ၣ် အဝဲကလဲၤထီၣ်မူပှဲၤဧိၤ က party အသကိးသ့ၣ်ကအိၣ်လီၤမ့ၢ်ဧါနီၤ. ဘၣ်ဆၣ်ဒီး တုၤမ့ၢ်အပာ်အဲၣ်တီပှၤသထ့ဖးဒိၣ်တဂၤအံၤ တၢ်လၢပှဲၤနာ်က့ ဒီပုၢ်ဝဲၢ်အံၤတဲနၤတဘျီခီန့ၣ်ဧါ, တၢ်အိၣ်လၢပှဲၤထဲလဲၣ်ထဲလဲၣ်န့ၣ်ဧါ, အတမၤမုာ်နသးဘၣ်နီၤ. အဃိန့ၣ် ယတဲသုနီၤ, အဝဲန့ၣ်ကျိၣ်စ့မ့ၢ်လၢပှဲၤထဲလဲၣ်ထဲလဲၣ် အတမၤမုာ်နသးဘၣ်နီၤ. ဘျီဒ်န့ၣ်နီၤ အဝဲန့ၣ်တၢ်ဘၣ်အီၤတမုာ်လၢၤဘၣ်န့ၣ်န့ၣ် အဃ့လီၤဖးဝဲဒၣ်ဒီး Dimitri ဒၣ်ဝဲနီၤ. ဘၣ်ဆၣ်ဒီးနီၤ လၢအဃ့လီၤဖးဝဲဒၣ်ဒ်ဝံၤအလီၢ်ခံန့ၣ်နီၤ တၢ်လီၤပျံၤဖးဒိၣ်တခါကဲထီၣ်ဝဲဒၣ်နီၤ. ဘျီဒ်န့ၣ်နီၤ Dimitri တဝဲန့ၣ်နီၤ အဝဲန့ၣ်မၤဒၢၣ်ဝဲဒၣ်အီၤနီၤ. ဘျီဒ်န့ၣ် တီၢ်ဝဲဒၣ်ခိၣ်သၣ်ဃံနီၤ တုၤလၢအဝဲသးပ့ၤနီၣ်အသးနီၤ. အဃိန့ၣ် ပှၤပိာ်ခွါဒ်န့ၣ် အိၣ်ဒီး ego မ့ၢ်နီၤ, စံးတၢ်န့ၣ် ဟၢ နကဘၣ်ပာ်တ့ၢ်ယၤ နဆိကမိၣ်နကဲမနုၤလဲၣ်နီၤ, ဘၣ်သ့ၣ်ကတဲဒၣ် နကဲလီၤ model လီၤ, ယပှ့ၤန့ၢ်နတၢ်ခဲလၢာ် ယမၤန့ၢ်နတၢ်ခဲလၢာ် နကပာ်တ့ၢ်ယၤဘၣ်မနုၤ, နကလဲၤဆဲးသး နကလဲၤဟးလၢပိာ်ခွါသီ နသးလီလၢ လဲၤမူလဲၤပှဲၤကဲနီၤ. အဃိန့ၣ် ပှံၢ်ထီၣ်ဝဲဒၣ်တၢ်န့ၣ်နီၤ တီၢ်ပသံဝဲဒၣ်နီၤ. စးဖဲန့ၣ်အီၤဒ်န့ၣ်နီၤ အဝဲလီၤမၢ်ဝဲဒၣ်နီၤ. ဘျီဒ်န့ၣ်နီၤ အဟံၣ်ဖိဃီဖိသ့ၣ်တဖၣ်ဟးဃုဝဲဒၣ်အီၤနီၤ. ဘျီန့ၣ်ထံၣ်ဝဲဒၣ်လၢအဝဲအတိုက်ခန်းမ့ၢ်နီၤ condo ပူၤန့ၣ်အိၣ်ဝဲဒၣ် phone ဘျီဒ်န့ၣ် passport သ့ၣ်နီၤ, ဘျီအလံာ်လၢအကွဲးဝဲဒၣ် diary သ့ၣ်နီၤ, အကွဲးဝဲဒၣ်အဂ့ၢ်အကျိၤသ့ၣ်နီၤ, ဘျီန့ၣ်အသီၣ်နီၤ တၢ်လဲၤတၢ်က့ၤအထၢၣ်သ့ၣ်န့ၣ် အိၣ်ဝဲဒၣ်ခဲလၢာ်ခဲဆ့နီၤ. ဘျီအလီၤပျံၤဝဲဒၣ်တခါန့ၣ်နီၤ ပှၤဟံးန့ၢ်ဝဲဒၣ်အ phone တဂၤနီၤ, လီၤဂာ်ဝဲဒၣ်လၢပှၤတဂၤန့ၣ် ဟံးန့ၢ်ဝဲဒၣ် phone ဘျီန့ၣ် ဆှၢဝဲဒၣ် message လၢအဝဲအသကိးအအိၣ်တဝဲနီၤ, ဆှၢဝဲဒၣ် message လၢအသကိးအအိၣ်တဝဲနီၤ. ညီနုၢ်န့ၣ် အသ့ၣ်မၤဒ်လဲၣ်နီၤ, ပာ်မၤဝဲဒၣ်အသးဒ်သိးလၢ တၢ်မနုၤမးတကဲထီၣ်ဘၣ်နီၤ, တဲဝဲဒၣ်တၢ်လီၤဂာ်ဒ်သိးလၢ everything's fine, everything's okay မ့ၢ်ဧါနီၤ, ကန့ၣ်အပိၢ်စၢ်မ့ၢ်နီၤ. ဘျီဒ်န့ၣ်နီၤ ဘျီဒ်န့ၣ် အဝဲန့ၣ် Angelica တဝဲန့ၣ်နီၤ ဖဲန့ၣ်ဆၢကတီၢ်န့ၣ် အဝဲတုၤဝဲဒၣ်လၢတၢ်ဆါဟံၣ်နီၤ, မ့ၢ်မတၤလဲၤဆှၢအီၤလဲၣ်, ယဆိကမိၣ်ဘၣ်သ့ၣ်တၢ်ပိာ်ခွါန့ၣ်န့ၣ် လဲၤဆှၢအီၤမ့ၢ်နီၤ, ကိညၢ်နီၤ. ယဆိကမိၣ်န့ၣ် အဝဲန့ၣ် ပှၤပိာ်ခွါကန့ၣ်န့ၣ် အအဲၣ်ဒိး control နၤတုၤဒၣ်လဲာ်လၢအပၢၤဝဲဒၣ် အတၢ်သူၣ်ဒိၣ်သးဖျိးတန့ၢ်ဘၣ်မ့ၢ်နီၤ, ဘၣ်သ့ၣ်သ့ၣ်အတအဲၣ်ဒိးမၤသံဝဲဒၣ်ဘၣ် နာ်က့အဲၣ်ဒိး control ဝဲဒၣ် အတၢ်အိၣ်မူကန့ၣ်မ့ၢ်နီၤ. အဃိန့ၣ်နီၤ အဝဲလဲၤထီၣ်ဝဲဒၣ်တၢ်ဆါဟံၣ်လၢ Pirogov တၢ်ဆါဟံၣ်ဖဲန့ၣ် ဘျီဒ်န့ၣ် အမံၤဒၣ်လဲာ်န့ၣ်တဖျါဘၣ်နီၤ, ဘၣ်မနုၤဃိလဲၣ်နီၤ, အဝဲအမံၤဒၣ်လဲာ်န့ၣ်နီၤ ကၠီသူကၠီဝါပှၤတသ့ၣ်ညါဘၣ်, ယဆိကမိၣ်လဲၤတၢၤဝဲအီၤလၢတၢ်ဆါဟံၣ်ကန့ၣ်လီၤနီၤ. ဘျီတုၤလၢအဝဲန့ၣ် တံာ်တာ်ဝဲဒၣ် 2 နွံထဲန့ၣ်မးန့ၣ် အဟံၣ်ဖိဃီဖိသ့ၣ်ညါဝဲဒၣ်နီၤ. ဘျီအဟံၣ်ဖိဃီဖိလဲၤတုၤအန့ၣ်နီၤ ထံၣ်ဝဲဒၣ်လၢ Angelica န့ၣ် အမိၢ်ပှၢ်ဒီတဂၤန့ၣ် ညီၣ်ညါနီၤ, ညီၣ်ကဖိလိညါဘျီဒီး အကစၢ်သးပ့ၤနီၣ်သးနီၤ. ဘျီဒ်န့ၣ် အနီၣ်ထီၣ်သးထံၣ် သးပ့ၤနီၣ်သးထံၣ် ကန့ၣ်စၢ်မၠိတဝဲနီၤ. ဘျီတနံၤတဝဲန့ၣ်နီၤ အဝဲနီၣ်ထီၣ်က့ၤဝဲဒၣ်သးနီၤ. ဘျီန့ၣ် တဲပၠးဝဲဒၣ်ကသံၣ်သရၣ်သ့ၣ်တဖၣ်လၢအဝဲအမံၤတဝဲနီၤ. ဖဲန့ၣ်တဝဲန့ၣ် အဟံၣ်ဖိဃီဖိန့ၣ် သ့ၣ်ညါဝဲဒၣ်လၢအဝဲအမူဒ်လီၤမ့ၢ်နီၤ. ဘၣ်ဆၣ်ဒီး အဝဲအခိၣ်နူာ်တဝဲန့ၣ် ညီၣ်ဝဲဒၣ်အဃိန့ၣ် ကသံၣ်သရၣ်တဝဲန့ၣ် ဘၣ်မၤဝဲဒၣ် emergency surgery မ့ၢ်နီၤ, ဘၣ်ကွဲးဝဲဒၣ်အခိၣ်သၣ်ဃံတဘျီဃီတဝဲနီၤ. အဃိန့ၣ်နီၤ တဲဒၣ်ဒ်သိးအခိၣ်နူာ်ညီဝဲအံၤန့ၣ် ကလီၤစၢ်ဝဲဒၣ်အဂီၢ်န့ၣ်နီၤ ကသံၣ်သရၣ်န့ၣ် ဘၣ်ကုာ်ကွံာ်ဝဲဒၣ်အခိၣ်သၣ်ဃံ အခိၣ်သၣ်ဃံအဘ့ၣ်နီၤ ဒီတကုာ်တဝဲနီၤ. လၢတၢ်န့ၣ်အဃိန့ၣ်နီၤ အဝဲအခိၣ်သၣ်ဃံတဝးတဝဲန့ၣ် အဘ့ၣ်ကုတအိၣ်လၢၤဘၣ်နီၤ. အဘ့ၣ်ကုတခါအံၤန့ၣ်မ့ၢ်နီၤ Dimitri တီၢ်ဝဲဒၣ်အီၤထဲန့ၣ်ညါနီၤ. ဘျီဒ်န့ၣ် ပှၤကမၤန့ၢ်က့ၤဝဲဒၣ်လၢ 3D printing မ့ၢ်နီၤ, ဒ်သိးပှၤကက့ၤတ့ထီၣ်န့ၢ်ဝဲဒၣ်လၢအတူၢ်ဒ်ပှၤတ့ထီၣ်က့ၤဝဲဒၣ်န့ၣ်လီၤမ့ၢ်နီၤ. ဘၣ်ဆၣ်ဒီး ခဲအံၤန့ၣ် ဒ်သုထံၣ်ဝဲဒၣ်တၢ်ဂီၤမုၢ်ကလီၤနီၤ, အဝဲအကစၢ်တဲဒၣ်မ့ၢ်နီၤ ခဲအံၤတဝဲန့ၣ်နီၤ အကစၢ်ဒၣ်လဲာ်န့ၣ် ကွၢ်လီၤအသးလၢမဲာ်ထံကလးပူၤတဘူၣ်လၢၤဘၣ်. လၢအပူၤကွံာ်န့ၣ် အမ့ၢ်ကွၢ်လီၤမဲာ်ထံကလးပူၤန့ၣ် အပာ်ကဖၢလၢသးလၢအဒိၣ်တၢ်ဂ့ၤကတၢၢ်လၢဟီၣ်ခိၣ်ချၢလီၤမ့ၢ်ဧါနီၤ. ဘၣ်ဆၣ်ဒီးခဲအံၤန့ၣ်နီၤ အဝဲန့ၣ် ကွၢ်လီၤအသးလၢမဲာ်ထံကလးပူၤတဘူၣ်ဒၣ်လဲာ်ဘၣ်နီၤ. ဒီး Dimitri မ့ၢ် Dimitri အဝဲန့ၣ် သထ့တဂၤလၢအတီၢ်မ့ၢ်နီၤ. Dimitri တဝဲန့ၣ်နီၤ အဝဲန့ၣ် တၢ်သံဒိၣ်ဟဲကိးက့ၤအီၤချ့မးနီၤ. အဘၣ်ထီၣ်တၢ်မူတၢ်ရၤဒီး တူၢ်အတၢ်မူတၢ်ရၤအလီၢ်န့ၣ် တတူၢ်ဘၣ်မဲာ်ညါနီၤ. အဝဲန့ၣ်အသးတၢ်ဆါထီၣ်ဘျီန့ၣ် အသံဝဲဒၣ်နီၤ. အဃိန့ၣ် ထွံၣ်ဒုးန့ၣ် ကအံၤလီၤနီၤ. ယတဲတဲဒၣ်န့ၣ် ယသးလဲၤဆါကျးဒါလီၤနီၤ. အဃိန့ၣ် အသးတၢ်ဆါထီၣ်န့ၣ် အသံဝဲဒၣ်မ့ၢ်နီၤ. အဃိန့ၣ် ဖဲအံၤမ့ၢ်နီၤ ဒီပုၢ်ဝဲၢ်နီၤ နမၤလိန့ၢ်တၢ်နီၤ အါစုအါဘျီန့ၣ်နီၤ ခီဖျိလၢပှၤတဂၤတဲလၢအအဲၣ်နၤအဃိန့ၣ်နီၤ မ့ၢ်အအဲၣ်နၤသပှၢ်တၢၢ်စ့ဧါနီၤ. အမ့ၢ်မၤဝဲဒၣ်တၢ်ဟူးတၢ်ဂဲၤလၢ အမၤဘၣ်ဒိနၤန့ၣ် အတမ့ၢ်အအဲၣ်နၤဘၣ်နီၤ. အဃိသတးန့ၣ် သုဝဲပိာ်မုၣ်သ့ၣ်တဖၣ် ကွၢ်လီၤသုသးလၢမဲာ်ထံကလးပူၤ okay လၢသုမုၢ်ကနီၤခါန့ၣ် သုတူၢ်ဘၣ်ဒ်လဲၣ် okay. သုဟံးဝါဝံၤအီၤဒ်န့ၣ် မ့တမ့ၢ်ဒီးသုပာ်အဲၣ်တီပှၤတဂၤ သုအိၣ်ဒီးအဝံၤန့ၣ် သုတူၢ်ဘၣ်ဒ်လဲၣ်နီၤ. နအိၣ်ဒီးအီၤန့ၣ် နသးဖှံစ့ဧါ, နတူၢ်ဘၣ်လၢအဝဲမၤစၢၤနၤစ့ဧါ, နတူၢ်ဘၣ်လၢနဒိးန့ၢ်ဘၣ်တၢ်အဲၣ်တၢ်ကွံစ့ဧါ, နတူၢ်ဘၣ်လၢနဒိးတၢ်ဂ့ၤစ့ဧါ, နမ့ၢ်တတူၢ်ဘၣ်န့ၣ်နီၤ အဝဲန့ၣ် မၤဘှီလိာ်သး ဘှီမ့ၢ်တန့ၢ်ဘၣ်န့ၣ် ဒ်ဘၣ်မနုၤဃိလဲၣ်နီၤ ပှၤညီတနီၤနီၤန့ၣ် တူၢ်ကစုဝဲဒၣ်တၢ်လီၤနီၤ. အဃိန့ၣ် တၢ်လၢနကဲပိာ်မုၣ်တဂၤန့ၣ်နီၤ တၢ်လၢ နကြၢးဒီသဒၢလီၤနသးန့ၣ် တၢတမံၤန့ၣ် နတဘၣ်ပျဲဝဲဒၣ်လၢ ပှၤပိာ်ခွါလၢနရ့အီၤတဂၤ နပာ်အဲၣ်တီဂ့ၤနဝၤအံၤမ့ၢ်နီၤ ဘၣ်မနုၤဃိတၢ်ရ့လိာ်အိၣ်အကလုာ်ကလုာ် လ့ၤတက့ၢ် အတဘၣ်ကတိၤတရီတပါနၤမ့ၢ်ဂ့ၤ သုတၢ်ကတိၤလၢ အလီၤရဲၣ်လီၤစၢၤလၢနဖီခိၣ်တဂ့ၤနီၤ. ဘၣ်မနုၤဃိ ညီနုၢ်န့ၣ် စးထီၣ်လၢတၢ်ကတိၤတစဲးလီၤနီၤ. အဝဲတဲဆၢနၤနီၤ နတတဲဆၢဘၣ် နတတဲဆၢဘၣ်အီၤဒ်န့ၣ် ယံာ်ထီၣ်ယံာ်ထီၣ်န့ၣ် တမ့ၢ်ထဲလၢတၢ်ကတိၤလၢၤဘၣ်နီၤ အစုပာ်ဃုာ်နီၤ. အဃိသတးန့ၣ် ပှၤတဂၤလၢမ့ၢ်စးထီၣ်နီၤ အဒိ နကဲပိာ်မုၣ်တဂၤန့ၣ် နဘၣ်အိၣ်ဒီးနကစၢ်တၢ်ဃံတၢ်လၤလီၤမ့ၢ်ဧါ. တၢ်ဃံတၢ်လၤန့ၣ် မ့ၢ်ဒၣ်တၢ်ကဆှဲကဆှီလီၤ okay. နမၤကဆှဲကဆှီနသးနီၤ နကူက့ၤကၤဝါနီၤ နဝၤမ့ၢ်တဲနၤလၢ မ့ၢ်နသးလီဝၤသီဧါနီၤ ဒဲတံၢ်လီၤထးခိၣ်ဝဲန့ၣ်ထံၣ် ပျဲဖီယၤ ဒဲတံၢ်လီၤထးခိၣ်ဘၣ် ယအဲၣ်ဒိးစံးတၢ်န့ၣ် တဘၣ်ပျဲဝဲဒၣ်ပှၤကတိၤတရီတပါနၤတဂ့ၤနီၤ. နမ့ၢ်ပျဲတစဲးန့ၣ် လၢခံန့ၣ်ကအါထီၣ်လီၤမ့ၢ်နီၤ. ခံထံၣ်တထံၣ်န့ၣ် နဝၤအိၣ်ဂ့ၤသ့ၣ် နဖိအိၣ်ဂ့ၤသ့ၣ်န့ၣ်နီၤ တဘၣ်သးပ့ၤနီၣ်ကွၢ်ထွဲလီၤနကစၢ်သးတဂ့ၤနီၤ. ပှၤညီတနီၤနီၤန့ၣ် ယဖိအိၣ်လံအီၤန့ၣ် ခဲလီၤခဲဆ့ယဖိအဂီၢ်လီၤနီၤ. ဒီပုၢ်ဝဲၢ်မ့ၢ် ပဖိအဂီၢ်န့ၣ် ပဘၣ်မၤလၢအဂ့ၤကတၢၢ်လီၤ. နာ်က့သ့ၣ်ဆိကမိၣ် မုၢ်တနံၤန့ၣ် နဖိသ့ၣ်ကထီၣ်ပှၢ်လီၤဖး တၢ်မနုၤကအိၣ်တ့ၢ်လၢနဂီၢ်လဲၣ်. Nothing, okay. အဃိန့ၣ် ယဖိအိၣ်နာ်က့သ့ၣ် ယကစၢ်အဂီၢ်န့ၣ် ယမၤလီၤ. ယထီၣ်ကၠိယမၤတၢ်နီၤ. ယမ့ၢ်လိၣ်ဟးကသုၣ်ကသီန့ၣ် ယဟးကသုၣ်ကသီ. သုထံၣ်လီၤမ့ၢ်ဧါ တဘျီခီပှၤတဲယၤ ဟးတဟးကိးအဖိဘၣ်နီၤ မိၢ်သးဟးဆဲးသးတဂၤလီၤ မ့ၢ်အဝၤအိၣ်လၢသီမနုၤမတၤ I don't care. ဘၣ်မနုၤဃိလဲၣ် ပှၤတထံၣ်လၢယဟံၣ်ဖိဃီဖိအပူၤဘၣ်နီၤ. ယဖိသ့ၣ်န့ၣ် ယမၤန့ၢ်အီၤလၢပှဲၤ အီၣ်ဘၣ်အီဘၣ်လၢပှဲၤ မံဘၣ်ဂ့ၤဂ့ၤ အီၣ်ဘၣ်ဘျဲဘျဲ န့ၢ်ဘၣ်တၢ်အဲၣ်ခဲလၢာ် ဟးလိာ်ကွဲလိာ်ခိၣ်လိာ်ကွဲဘၣ်န့ၣ် လၢပှဲၤလီၤ. နာ်က့သ့ၣ် ယကစၢ်ဂီၤန့ၣ် ယတသးပ့ၤနီၣ်ဘၣ်နီၤ. ယမ့ၢ်ဘၣ်ဟးလိာ်ခိၣ်လိာ်ကွဲလၢယကစၢ်ဂီၤန့ၣ် ယဟး, okay နီၤ. ဒ်န့ၣ်အသိးလီၤနီၤ. အဝဲန့ၣ် တဘၣ်ဒိးသန့ၤသးလၢာ်လၢာ်ဆ့ဆ့လၢ နဝၤမ့ၢ်ဂ့ၤ, နတဲာ်တီမ့ၢ်ဂ့ၤ, ပိာ်ခွါမ့ၢ်ဂ့ၤဘၣ်. ဘၣ်မနုၤဃိလဲၣ်, နမ့ၢ်ဒိးသန့ၤသးလၢာ်လၢာ်ဆ့ဆ့န့ၣ် တၢ်ဂ့ၢ်ကီမ့ၢ်အိၣ်ထီၣ်တမံၤမံၤန့ၣ် နဟးထီၣ်တညီဘၣ်နီၤ. အဃိသတးန့ၣ် ဖဲလၢနဟံးဝၤခါန့ၣ်နီၤ, နအိၣ်ဖျဲၣ်ဖိ နဖိဆံးခါန့ၣ် ကျဲးစၢးထီၣ်ကၠိ ကျဲးစၢးမၤန့ၢ်တၢ်ကူၣ်ဘၣ်ကူၣ်သ့တမံၤမံၤလၢမုၢ်တနံၤဒၣ်ဝဲန့ၣ် နနုာ်လီၤတၢ်ဖံးတၢ်မၤကန့ၢ်နီၤ. တဘၣ်အိၣ်လၢ ယဖိအိၣ်လွံၢ်ဂၤယဲၢ်ဂၤ ယမၤတဂၤတချုးဘၣ်အီၤန့ၣ်န့ၣ် အိၣ်လၢဟံၣ်ကၠါန့ၣ်ဝံၤတဂ့ၤ, နကစၢ်ဂီၢ်န့ၣ် သးပ့ၤနီၣ်တဂ့ၤနီၤ. နမ့ၢ်တမၤန့ၢ်ဘၣ်တၢ်သ့တၢ်ဘၣ်နီတမံၤဘၣ်, okay. နဖိဆံးခါန့ၣ် ပဒိးဟ့ၣ်နၤ food stamp, ပဒိးဟ့ၣ်နၤတၢ်မၤစၢၤ, နဖိမ့ၢ်ဒိၣ်ထီၣ်န့ၣ် ပဒိးတဟ့ၣ်လီၤတၢ်မၤစၢၤဘၣ်. ခဲခဲအံၤဒၣ်လဲာ်န့ၣ် ပဒိးဖၠးကွံာ်လံနီၤ. နမ့မ့ၢ်ပှၤသးစၢ်သဘျ့လၢဖံးသ့မၤသ့န့ၣ် ပှၤတဟ့ၣ်နၤ food stamp, ပှၤတဟ့ၣ်နၤ Medicaid ဘၣ်. အဃိန့ၣ် ဆိကမိၣ်စၢ်ကွၢ်နီၤ, နဖိဆံးခါန့ၣ် နန့ၢ်ဘၣ်ပဒိၣ်တၢ်မၤစၢၤနီၤ. နမ့ၢ်တဟံးန့ၢ်တၢ်ခွဲးတၢ်ယာ်ဒီး သူၣ်ထီၣ်နတၢ်သ့တၢ်ဘၣ်ဘၣ်န့ၣ် နဖိမ့ၢ်ဒိၣ်ထီၣ်န့ၣ် နကလဲၤဃုဖံးဃုမၤဖဲလဲၣ်မ့ၢ်ဧါနီၤ. နဖိသ့ၣ်တဖၣ်န့ၣ် အလုၢ်အီၣ်နၤကဲဧါ, တကဲဘၣ်. ကီၢ်အမဲရကၤဝဲအံၤန့ၣ် ဘၣ်လုၢ်အီၣ်အကစၢ်အဖိအမါမးန့ၣ် ပီန့ၢ်လီၤ. အဃိန့ၣ် ဆိကမိၣ်သးလၢနကစၢ်ဂီၢ်နီၤ, မ့ၢ်ဝံၤန့ၣ်နီၤ, ဃုဝဲဒၣ်တၢ်ကူၣ်ဘၣ်ကူၣ်သ့တၢ်သ့တၢ်ဘၣ်တမံၤမံၤနီၤ, လၢနလုၢ်အီၣ်သးသမူကသ့အဂီၢ်နီၤ, ထီဘိန့ၣ်ပာ်ကီၤဃာ်နစ့နီၤ. ပှၤညီတနီၤနီၤန့ၣ် ယထံၣ်ဝဲဒၣ်နီၤ, အဝၤသ့စ့လဲၣ်လဲၣ်လီၤနီၤ, အမါအီၤဒ်န့ၣ် အိၣ်ဟံၣ်ဘၣ်ကွၢ်ဖိဘၣ်မၤတၢ်သးလၢမုၢ်ဝါတုၤလၢဟါလီၤခီန့ၣ်နီၤ, ဝၢ်လီၤခံတချုးဘၣ်နီၤ, ဖီအီၣ်တၢ်လဲၤဆှၢဖိကၠိဧါနီၤ, လဲၤဆှၢတၢ်ဆါဟံၣ်ဧါနီၤ, လဲၤပှ့ၤအီၣ်တၢ်မနုၤမတၤနီၤ, မ့ၢ်ဝံၤန့ၣ် မ့ၢ်ဆ့ၣ်နီၤတစဲးဖိ အဝၤမ့ၢ်ဟဲက့ၤလၢတၢ်မၤ, နအိၣ်ဟံၣ်နမၤတၢ်နီတမံၤ, ပမ့ၢ်ကန့ၣ်အိၣ်လၢဟံၣ်သၢနီၤ, ဒီးအဝဲန့ၣ် အဝၤတပျဲသူအီၤစ့ကန့ၣ်ဘၣ်သ့ၣ်အိၣ်နီၤ. အန့ၣ်တ fair ဘၣ်နီၤ, နကစၢ်စ့ဘၣ်အိၣ် နကဲပိာ်မုၣ်န့ၣ်နီၤ, အဃိသတးန့ၣ် အဒိယၤန့ၣ် ယကစၢ်စ့အိၣ်ထီဘိလီၤနီၤ, စးထီၣ်လၢအဝဲန့ၣ် စးထီၣ်လၢယဟံးဝၤသီသီန့ၣ်မ့ၢ်နီၤ, တဘျီလီၤနီၤ, တဘျီလၢယဝၤတဲယၤနီၤ, မ့ၢ်အစ့လၢဘၣ်မူန့ၣ် အပှ့ၤအီၣ်ဒၣ်န့ၣ် စ့လီၤကန့ၣ်ဟီဧါနီၤ, အတဲဒၣ်, အတဲယၤလၢနဟံးတၢ်စ့ဟီဧါနီၤ. အန့ၣ် အတဲလိာ်ကွဲယၤလီၤနီၤ, နာ်က့ယၤန့ၣ် ပှၤမ့ၢ်တဲအစဲးန့ၣ် ယထံၣ်လၢဆူမဲာ်ညါအခါ 10 လံ တဲအီၤကန့ၣ်ဧါ, ယစ့မ့ၢ်တအိၣ်ဘၣ်ဖုး ယတၢ်ဟဲနုာ်မ့ၢ်တအိၣ်ဘၣ်ဖုးန့ၣ် ဆိကမိၣ်စးကွၢ် ယမ့ၢ်ဘၣ်သူအီၤစ့န့ၣ် လၢခံန့ၣ် အကတဲယၤဒ်လဲၣ်. ခဲအံၤမးန့ၣ် ပထီၣ်ပှၤတသီ ပဖိမးတအိၣ်နီတဂၤဒံးဘၣ်နီၤ, စးထီၣ်လၢန့ၣ်န့ၣ် နဖးဖျၢၣ်လဲၣ်သံနီၤ, ယအိးထီၣ်ယဘၣ်လီၤဆီဆီတဖျၢၣ်, ယမၤဒၣ်ယစ့သ့ၣ်န့ၣ် ယပာ်လၢယဘၣ်ပူၤတစဲးတစဲးနီၤ, နာ်က့လၢယဟံၣ်ဖိဃီဖိအဂီၢ်န့ၣ် ယသူလၢပှဲၤလီၤ, မ့ၢ်ဘၣ်တဲန့ၣ်နီၤ, ယတၢ်ဟဲနုာ် 80 90 မျးကယၤန့ၣ် ယဖိအဂီၢ်ခဲလၢာ်လီၤ, ယသူမးတၢ်ဘူးတၢ်လဲန့ၣ် ယဟ့ၣ်ခဲလၢာ်တဂၤလီၤနီၤ, ဟ့ၣ်လၢတလါခံမၢသၢမၢတၢ်မတၤသ့ၣ်ခဲလၢာ်မးနီၤ, အဃိသတးန့ၣ် ယစ့အိၣ်ဒီးယုၢ်လီၤမးနီၤ, အစှၤကတၢၢ်န့ၣ် ဒ်သိးတၢခံသၢ အဒိယမ့ၢ်န့ၢ်ဘၣ်ဘၣ်ဖုး ယဝၤလၢ အကမၤအၢမၤနးယၤန့ၣ် တၢခံသၢန့ၣ် ယစံၣ်လီၤ ယငါဖးမဲာ်န့ၣ်လီၤ ယစ့အိၣ်လီၤနီၤ, အဃိန့ၣ် နကဲပိာ်မုၣ်န့ၣ်နီၤ နစ့ကဘၣ်အိၣ် နတၢ်ကူၣ်သ့ကဘၣ်အိၣ်နီၤ, တမ့ၢ်လၢယတဲလၢနကဘၣ်ဖျိညါ college ကၠိကိးဂၤဒဲးဘၣ်နီၤ, တၢ်လၢတၢ်ကူၣ်သ့န့ၣ်နီၤ နတလဲၤထီၣ်ဝဲဒၣ်ကၠိဒၣ်လဲာ် နဃုဘၣ်ဒီဒူၣ်နီၤ, တၢ်စုသ့ခီၣ်ဘၣ် တၢ်ဖံးတၢ်မၤ တၢ်လဲၤခီဖျိအဒ်န့ၣ်ဒံးဘၣ်သ့ၣ်မးနီၤ, အဃိန့ၣ် တဘၣ်ပျဲလၢ ယဝၤမၤတၢ်လီၤတလိၣ်ဘၣ် ယဖိဆံးဒ်လီၤတလိၣ်ဘၣ်, တနံၤန့ၣ်နဖိကဒိၣ်ထီၣ်နီၤ, တနံၤန့ၣ်နဝၤကသးပှၢ်ထီၣ်, တနံၤန့ၣ်မ့ၢ်နဝၤကဆိးက့ဆါဘီ, နကစၢ်တဝဲန့ၣ် မ့ၢ်တ ready ဘၣ်န့ၣ် နဘၣ်ကွၢ်ဆၢၣ်မဲာ်ဒၣ်ကနၣ်ဒိၣ်န့ၢ်ဒံးဝဲဒၣ်ပှၤဂၤနီၤ, အဃိသတးန့ၣ် တၢ်လၢနကဲပိာ်မုၣ်န့ၣ် တၢတထံၣ်န့ၣ် တဘၣ်ပျဲပှၤကတိၤတရီတပါနၤ နီတစဲးတဂ့ၤနီၤ, တၢ်ခဲလၢာ်ခဲဆ့စးထီၣ်လၢတၢ်ကတိၤမ့ၢ်ဝံၤန့ၣ် စုခီၣ်နီၤ, ခံထံၣ်တထံၣ်န့ၣ်နီၤ အဝဲန့ၣ် ထီဘိန့ၣ် ကွၢ်လီၤလၢနကစၢ်အဂီၢ်က့ၤနီၤ, တဘၣ်ကွၢ်ထဲနဖိနဝၤအဂီၢ်တဂ့ၤနီၤ, ယမၤလိန့ၢ်လၢအဝဲန့ၣ် ယထီၣ်ပှၤသီသီခါန့ၣ် ယလဲၤမၤဒၣ်န့ၣ်နီၤ ယသူၣ်အ့န့သးအ့န့နီၤ, ယဒၢဘျီန့ၣ် ယဝၤန့ၣ် အတအိၣ်လၢယခီၣ်ထံးဘၣ် က့ၤအိၣ်ဒီးအမိၢ်လီၤနီၤ, ဘျီန့ၣ် တၢ်ခံအီၤန့ၣ် ယလီၤဘဲနီၤ, ယဂဲၤထၢၣ်တကဲဘၣ် ယဒၢန့ၣ် နးသပှၢ်လီၤယၤန့ၣ် ယလီၤဂာ်လၢပှၤဘူးကသံကိးန့ၣ်, ဘျီဒ်န့ၣ် ပှၤမၤဒုးအီၣ်တၢ်တအိၣ်ဘၣ်နီၤ, ယဟီၣ်ကိးမုၢ်နၤ ယနီၣ်ဘၣ်သးဒ် ယခိၣ်တခၢၣ်ဖျၢၣ်န့ၣ်ယၤ အသူဖံးနီၤ, ယဟီၣ် ယဒၢဃုလါနွံလါဃိးလါနီၤ, အဟဲကိးလီၤတဘျီတဘျီလီၤ, တၢ်နမါဒၢန့ၣ် နဘၣ်အိၣ်ခီၣ်ထံး နဘၣ်စံၣ်အီၤ နဘၣ်မၤဒုးအီၣ်ဒုးအီန့ၣ်မ့ၢ်ဧါနီၤ, မ့ၢ်ဘၣ်နီၤ, အဃိသတးန့ၣ် ယမၤဆါလီၤယသးမးနီၤ, ဒ်သိး ယမၤဆါလီၤယသး ကန့ၣ်ဘၣ် ယလဲၤလၢတၢ်မၤလီၤ ယတဲပျၢ်ယိၤမုာ်တဂၤမး အကဲလီၤမုာ်မး ယတဲလၢအၢနီၤ ဒ်သိးတၢ်တူၢ်ဘၣ်ကန့ၣ် နထံၣ်ဧါ ပိာ်မုၣ်ကဒဲကဒဲတဲလိာ်သးမး ဘျီအတဲယၤမး တဘၣ်မၤဆါလီၤနသးတဂ့ၤနီၤ ဘၣ်မနုၤဃိလဲၣ်နီၤ နၤန့ၣ် နအိၣ်ဒၣ်လၢနကစၢ်အဂီၢ်တဂၤလီၤ. စံးတၢ်န့ၣ် you are for yourself နီၤ ပှၤဂၤကမၤစၢၤနၤတအိၣ်ဘၣ်. နကစၢ်ဘၣ်အံးထွဲကွၢ်ထွဲလိာ်သး နကစၢ်ဘၣ်မၤစၢၤလိာ်သးနီၤ တဘၣ်ပျဲဝဲဒၣ် အဝဲန့ၣ် နတၢ်တူၢ်ဘၣ်သ့ၣ်တဖၣ်ကမၤဘၣ်ဒိက့ၤနၤတဂ့ၤ. လၢနံၤလံၤလံၤန့ၣ်နီၤ ယ take care လီၤယသးမးနီၤ ယကျဲးစၢးအိၣ် strong လၢယဖိအဂီၢ်နီၤ. ခဲအံၤန့ၣ် ယဖိသ့ၣ်တဖၣ်န့ၣ် ဒိၣ်ထီၣ်နၢ်ပၢၢ်တၢ်အံၤရှဲပၠးအီၤနီၤ ပလီၤဖးရှဲရှဲလဲၣ်လဲၣ်နီၤ. ပှၤလၢတနၢ်ပၢၢ်သ့ၣ်တဖၣ်န့ၣ် အဲၣ်ဒိးတဲလၢ အၢ မ့ၢ်ယသးလီဝၤလၢကလၤဝါ မ့ၢ်ယသးလီဝၤသီ မ့ၢ်ယသးလီလၢအဒိၣ်တဘိဧါ မနုၤမတၤမးနီၤ. တဲစ့ၢ်ကီးနီၤ သုတဲဒၣ်လၢအတမ့ၢ်တတီန့ၣ် ကဲတၢ်ဒဲးဘးစ့ၢ်ကီးလီၤမ့ၢ်ဧါ. အဃိန့ၣ်လၢ အပူၤကွံာ်တနံၤခံနံၤမ့ၢ်ဧါ ပှၤစံးသိယၤလၢအဝဲန့ၣ် ယကဲဝဲဒၣ် ဝါ face page အမါန့ၣ် အဝဲန့ၣ် ဒ့ခွါဆၣ်ပီၤဝါအဖိကအိၣ်အသီတဂၤလီၤနီၤ. အဝဲန့ၣ် ယထံၣ်တၢ်ဂီၤမးနီၤ congratulations to him နီၤ. အဃိန့ၣ် ပှၤသ့ၣ်တဖၣ်ကတိၤတရီတပါယၤမ့ၢ်ဧါနီၤ တဲဒၣ်လၢယကဲဝါ face page အမါမနုၤမတၤ ပှၤသ့ၣ်တဖၣ်န့ၣ် ယသံကွၢ်မ့ၢ် အထးခိၣ်န့ၣ် cancer ဘၣ်သံလၢာ်လံဧါ မ့ၢ်ဧါ. ဘၣ်မနုၤဃိလဲၣ်နီၤ ဒီပုၢ်ဝဲၢ်နီၤ နကွၢ်ပှၤကညီတဂၤတမုာ်ဘၣ်အဃိနီၤ တၢ်တမ့ၢ်တတီဘၣ် နဟးကတိၤန့ၣ် ကဲတၢ်ဒဲးဘးလီၤ. ကဲတၢ်ဒဲးဘးတမံၤလီၤ. အဃိန့ၣ် လၢခံလၢခံန့ၣ်မ့ၢ်နီၤ ပှၤကညီတဂၤလၢနမ့ၢ်တသ့ၣ်ညါအဂ့ၢ်ဘၣ်န့ၣ်မ့ၢ်နီၤ တလိၣ်ဟးကတိၤတရီတပါဘၣ်နီၤ. ယၤန့ၣ် မ့ၢ်ဘၣ်ဃးပိာ်မုၣ်ကဒဲကဒဲန့ၣ်မ့ၢ်နီၤ အဝဲန့ၣ် ယတ judge ပှၤကညီဘၣ်. ဘၣ်မနုၤဃိလဲၣ် ပှၤတဂၤန့ၣ် ယတအိၣ်ဘူးလၢအလီၢ်ဘၣ်. အလဲၤခီဖျိတၢ်ဒ်လဲၣ် အဒိၣ်ထီၣ်အတၢ်တူၢ်ဘၣ်ခီၣ်ဘၣ်အိၣ်ဒ်လဲၣ် ယတသ့ၣ်ညါဘၣ်န့ၣ် လ့ၤတက့ၤယတ judge အဝဲသ့ၣ်ဘၣ်နီၤ. အဝဲန့ၣ် အဃိသတးန့ၣ် ဒီပုၢ်ဝဲၢ်နီၤ ယတဲပၠးဝဲဒၣ်သု story တခါအံၤနီၤ အဝဲန့ၣ် Russia မုၣ်တဂၤဝဲအံၤနီၤ လၢအဒိၣ်တၢ်ဂ့ၤဝဲဒၣ်ဒိၣ်နီၢ်မးနီၤ ခီဖျိလၢတၢ်အဲၣ်အဃိနီၤ အဝဲအခိၣ်သၣ်ဃံပိာ်က့ၤဝဲဒၣ်တက့ၢ်နီၤ အကစၢ်ဒီးမဲာ်ချံတကျ့နီၤ ဒီးအဝဲန့ၣ် ဒိၣ်တၢ်ဂ့ၤဒ်လီၤမး နာ်က့ယကွၢ်အလီၤဂာ်လၢ Norwegian ပှၤလိာ်ကွဲဘီဟါလဲၤအီၤဒီး sorry နာ်က့ ယဲဒုးစံးတၢ်န့ၣ် ဖဲအံၤန့ၣ် နထံၣ်ဘၣ်ဝဲဒၣ်မ့ၢ်နီၤ အဝဲဘၣ်တူၢ်ဘၣ်ဝဲဒၣ်နီၤ တၢ်စုဆူၣ်ခီၣ်တကးဆံးအါလဲၣ်မ့ၢ်နီၤ လၢတၢ်အဲၣ်အဃိနီၤ ဘၣ်ဆၣ်ဒီးတမ့ၢ်တၢ်အဲၣ်ဘၣ်နီၤ တၢ်လၢတၢ်အဲၣ်န့ၣ် လံာ်စီဆှံတဲတၢ်လၢတၢ်အဲၣ်န့ၣ် တၢ်အဲၣ်န့ၣ် love is patient, love is kind တိၢ်နီၣ်နီၤ okay တၢ်အဲၣ်န့ၣ် အသူၣ်စူၤသးစူၤနီၤ တၢ်အဲၣ်န့ၣ် အသးကညီၤတၢ် okay နီၤ အဃိန့ၣ် ယၤန့ၣ် ယမ့ၢ်ထံၣ်ဘၣ်ပိာ်ခွါတဂၤဂၤလၢ အမ့ၢ်ဃ့ဒဲယၤန့ၣ်မ့ၢ် ယတဲအီၤမ့ၢ်နီၤ ယၤန့ၣ် zero tolerance of disrespect နီၤ zero လီၤနီၤ နမ့ၢ်ကတိၤတၢ်ကတိၤလၢအတရီတပါန့ၣ်နီၤ ယတတူၢ်နီတစဲးဘၣ် okay နလဲၤကိးဒုးအီၤယတၢ်န့ၣ် တဘၣ်ဆိကမိၣ်လၢယလီၤဒိသံတဂ့ၤ ယစ့အိၣ် ယကစၢ်စ့အိၣ် ယကစၢ်လဲၤအီၤန့ၣ်လီၤ နအဲၣ်ဒိးလဲၤကိးယၤအဃိန့ၣ် နလဲၤကိးယၤ okay တၢ်တပာ်လံာ်ပာ်ကဲန့ၣ် မၤလ့ၤတက့ၢ်တဂ့ၤနီၤ ပှၤမ့ၢ်တဲယၤလၢအအဲၣ်တဂၤန့ၣ်တဲ love is patient, love is kind နီၤ ယမ့ၢ်သူၣ်ဒိၣ်သးဖျိးဒၣ် မ့ၢ်တၢ်ဂ့ၤတၢ်ဝါန့ၣ် နသူၣ်စူၤသးစူၤယၤ အဃိန့ၣ် အဝဲန့ၣ် ပတပျဲဝဲဒၣ်ပှၤကမၤတရီတပါဘၣ်နီတဂၤဘၣ်အဃိန့ၣ် နလုၢ်နပှ့ၤအိၣ်ဆံးအါလဲၣ်န့ၣ် ဒိးသန့ၤသးလၢနကစၢ်လီၤ okay နမ့ၢ်ပာ်လီၤနလုၢ်နပှ့ၤလၢ အဝဲန့ၣ် 1 dollar ဒီး နလုၢ်နပှ့ၤကအိၣ် 1 dollar ပှၤကပာ်နၤလၢတၢ်ဖိတၢ်လံၤ 1 dollar လီၤ. နမ့ၢ်ပာ်လီၤနလုၢ်နပှ့ၤလၢတကကွဲၢ်န့ၣ် ပှၤကပာ်လုၢ်ပာ်ကဲနၤဒ်တၢ်ဖိတၢ်လံၤလၢအတကကွဲၢ်လီၤနီၤ. အဃိသတးန့ၣ် ယမၤလိန့ၢ်တၢ်ခဲအံၤဒ်န့ၣ် ပသးနံၣ် 37 ပလဲၤခီဖျိဘၣ်ဟံၣ်ဖိဃီဖိတၢ်ကီတၢ်ခဲ ပလဲၤခီဖျိဘၣ်တၢ်ရ့လိာ်တၢ်တူၢ်ဘၣ်ခီၣ်ဘၣ်လံမ့ၢ်ဧါနီၤ. အဃိန့ၣ်တဘျီညါအံၤန့ၣ်နီၤ ပတၢ်သ့ၣ်ညါနၢ်ပၢၢ်သ့ၣ်န့ၣ်ထီၣ်ဘးမ့ၢ်နီၤ ပသ့ၣ်ညါပာ်လုၢ်ပာ်ပှ့ၤပသးကန့ၣ်မ့ၢ်သ့ၣ်မ့ၢ်နီၤ. အဃိန့ၣ် ယၤယမ့ၢ်လဲၤဒဲဒီး ယခီၣ်ဒဲးဘၣ်တဖံးနာ်က့ ယတဲပှၤညီကိးဂၤဒဲးလီၤ. ပှၤပိာ်မုၣ်အဒိၣ်တၢ်ဂ့ၤအဖျဲဒီး အဝဲန့ၣ်အလီၤအဲၣ်လီၤကွံဒ်သိးယၤဒ်နဃုတဘၣ်ဘၣ်. အတဲဝဲအမ့ၢ်နီၤ. အဃိန့ၣ် တဲန့ၢ်စၢၤသုတၢ်နီၤ တဘျီခီနီၤ နာ်က့ယအဲၣ်ဒိးစံးတၢ်န့ၣ်နီၤ နကဘၣ်ပာ်လုၢ်ပာ်ပှ့ၤလီၤနသး okay. နမ့ၢ်ပာ်လုၢ်ပာ်ပှ့ၤလီၤနသးန့ၣ် ပှၤကပာ်လုၢ်ပာ်ပှ့ၤနၤ. နမ့ၢ်တပာ်လုၢ်ပာ်ပှ့ၤနသးဘၣ်န့ၣ် မတၤမးတပာ်လုၢ်ပာ်ပှ့ၤနၤဘၣ်နီၤ. အဃိန့ၣ်ဖဲအံၤန့ၣ် ဒ့မုၣ်တဂၤတဲ I am in the same situation and I understand you say နီၤ thank you နီၤ. အဃိသတးန့ၣ် ပှၤလၢအတၢ်လဲၤခီဖျိဒ်သိးဒီးယၤကအိၣ် နးဒိၣ်န့ၢ်ဒံးယၤကအိၣ်နီၤ. ဘၣ်ဆၣ်ဒီးတမံၤန့ၣ်မ့ၢ်နီၤ ယၤန့ၣ် ယဖးပတြၢၤပှၤကညီ အါတက့ၢ်ပှၤကညီမုာ်မ့ၢ်နီၤ ယဖးပတြၢၤညါနီၤ အဝဲသ့ၣ်န့ၣ် သူၣ်စူၤသးစူၤနီၤ ဝံသးစူၤတၢ် တူၢ်တၢ်ကဲမ့ၢ်နီၤ. နာ်က့ယၤဒ်တန့ၢ်ဘၣ်နီၤ zero tolerance, okay, zero လီၤ. တတူၢ်နီတစဲးဘၣ်နီၤ. အဃိသတးန့ၣ် ပတူၢ်နီၤ, ပတူၢ်ခါဒ်န့ၣ် ပှၤတထံၣ်ဘၣ်မ့ၢ်နီၤ, ပဖိဆံးခါဒ်န့ၣ် ပကျဲးစၢးတူၢ်မ့ၢ်နီၤ. နာ်က့တဲအသးဒီး တၢ်အိၣ်မူတစိၤတလီၢ်ဒီး ဒိၣ်ထီၣ်ဒီး တၢ်အဲၣ်တၢ်ကွံအါဒီး တန့ၢ်ဘၣ်ပပၢ်သံလၢပနီၢ်ဆံးခါမ့ၢ်ဧါနီၤ. ပဟံၣ်ဖိဃီဖိဒီး တၢ်အဲၣ်တၢ်ကွံတအိၣ်ထဲန့ၣ်ဘၣ်မ့ၢ်ဧါနီၤ. အဃိန့ၣ် ပသးလီ ပလၢာ်ဘၣ်ဝဲဒၣ်တၢ်အဲၣ်တၢ်ကွံစ့ၢ်မ့ၢ်နီၤ. အဝဲန့ၣ် ပှၤတနီၤနီၤတနၢ်ပၢၢ်ဝဲဒၣ်ဘၣ်နီၤ. တမ့ၢ်လၢပသးလီဝဲဒၣ်ဝၤလၢအစ့အါ, တမ့ၢ်ပသးလီကလၤဝါလၢအဒံၣ်ဘိဒိၣ်ဘၣ်နီၤ. ပသးလီပလၢာ်ဘၣ်ဝဲဒၣ်တၢ်အဲၣ်တၢ်ကွံမ့ၢ်နီၤ. You look extra beautiful tonight, and my beautiful Nono, what are we talking about tonight? We talking about a lot of stuff. နလဲၤလီၤမၢ်ဖဲလဲၣ်, နလီၤမၢ်နတဲအါဒီး နကၠီကၠီပှၤန့ၣ် ပှဲၤထီၣ်ခဲအံၤလီၤ. Okay, ယဆိကမိၣ်န့ၣ် တၢ်လၢယအဲၣ်ဒိးဟ့ၣ်ခီဟ့ၣ်နီၤသုအဂၤန့ၣ် အိၣ်ဒံးမ့ၢ် နာ်က့ ခဲမုၢ်ဆ့ၣ်မးနီၤ, ခဲမုၢ်ဆ့ၣ်မး ပကကနၣ်ကဒီးဝဲဒၣ် ghost story, okay? ယကတဲပျးသုအဖုၣ်ဖုၣ်ဖိအိၣ်တ့ၢ်တခါခံခါနီၤ. သုထံၣ်ဝဲဒၣ်အဝဲန့ၣ် မုၢ်ကဒ့မုၣ်တဂၤတဲဒၣ်လၢဝ့ၢ်အဂ့ၢ်န့ၣ်, ဝ့ၢ်အဂ့ၢ်န့ၣ် တၢ်မနုၤကဲထီၣ်လဲၣ်, what happened? ဘၣ်ဃးဝ့ၢ်န့ၣ် ပှၤပံးဝဲဒၣ်လံဧါ. ယသ့ၣ်ညါလၢဘၣ်ဃးလၢ Medicaid သ့ၣ်မတၤသ့ၣ်ဒုး တၢ်ဘျၢဆီတလဲမ့ၢ်နီၤ. အဝဲန့ၣ် ခီဖျိလၢသုဖု Donald Trump အဃိန့ၣ် ဟီဒီးဟီၣ်ခိၣ်ချၢဝဲအံၤဒီး ပှၤကဲပှၤကညီဆၢဒီး မိၣ်သးကဲလၢထွံၣ်ကဒီးနီၤ. အဃိန့ၣ် လၢကပၤကီၢ်နီၤ တဲဒၣ်ပှၤတဂၤအံၤန့ၣ် အဘၣ်သးကဲလၢထွံၣ်နီၤ. ယၤယမ့ၢ်ကဲထွံၣ်ဒီး ယပှံၢ်ထီၣ်တၢ်ရၣ်နီၤ. ယမ့ၢ်ကဲ I just woke up, LOL, I left his ass hanging today. Sometimes you have to do that, that's okay. လံ အဝဲန့ၣ် အမိၣ်သးကဲလၢထွံၣ်နီၤ, ပှၤလၢကပၤကီၢ်တဂၤအံၤန့ၣ်မ့ၢ်နီၤ. ဘျီဒ်န့ၣ် အမၢဝဲဒၣ်ပှၤတ့န့ၢ်ဝဲဒၣ်အဆ့ကၤလၢအလီၤဂာ်ဝဲဒၣ်လၢထွံၣ်မ့ၢ်နီၤ. နကွၢ်စးဝဲန့ၣ် ယၤယမ့ၢ်ကဲထွံၣ်ဒီး ယပှံၢ်ထီၣ်ရၣ်နီၤ. ယမ့ၢ်ကဲထွံၣ်ဒီး ယလဲၤအ့ၣ်ပသ့ၣ်, နကွၢ်စးအမဲာ်သးဒီးအကစၢ်ဒီး အစုအခီၣ်ခံခါအံၤ နထံၣ်ဧါ, အစုဒ့ခံခီၣ်ဒီး အခီၣ်ဒ့ခံခီၣ်ဒီး အကဲပှၤကညီလီၤနီၤ. ဘျီန့ၣ် အပာ်ကၠါပသံအီၤန့ၣ် သုထံၣ်ဘူးထွံၣ်အပာ်ကၠါကအံၤဒုဒုဧါနီၤ. အဃိန့ၣ် တၢ်ပှၤဟီၣ်ခိၣ်ဖိရှဲအံၤန့ၣ် အမ့ၢ်ဃူထီၣ်န့ၣ် ဃူထီၣ်လၢအတဘၣ်လီၢ်ဘၣ်ကျါနီၤ. ဒီးအမဲာ်သၣ်တဘ့ၣ်ဝဲအံၤန့ၣ် နကွၢ်စးအမဲာ်သၣ်တဘ့ၣ်ဝဲအံၤန့ၣ်နီၤ. ယမ့ၢ်ကဲထွံၣ်န့ၣ် ယမိၣ်သးအ့ၣ်ဖှီဒၣ်အမဲာ်သၣ်တဘ့ၣ်အီၤနီၤ. နကွၢ်စးဝဲနီၤ အဆါမဲာ်ဆါနါညါနီၤ. ဘၣ်မတၤဒ်လဲၣ် မ့ၢ်အသွံၣ်ထံတဘၣ်လီၢ်ဘၣ်စးဘၣ်ဟီနီၤ. အဝဲန့ၣ် အမိၣ်သးကဲဝဲဒၣ်လၢထွံၣ်အီၤနီၤ. ဘျီဒ်န့ၣ် ဘၣ်ယၤတၢ်ခဲအံၤန့ၣ် ဟဲထီၣ်လၢအပူၤကွံာ်တနံၣ်ခံနံၣ်လံနီၤ. နာ်က့ခီဖဲအံၤန့ၣ် အတဲဝဲဒၣ်ကလဲၣ် ယသးလၢနီၤ. မ့ၢ်သးကဲထွံၣ်အိၣ်တဂၤဂၤ ယကွၢ်န့ၣ် ဆါမဲာ်သံလီၤနီၤ. အလဲၤမၤဒီး okay နီၤ. ပှၤတဂၤအံၤန့ၣ် အကဲသထ့ဖးဒိၣ်နီၤ. အဃိန့ၣ် အါစုအါဘျီန့ၣ် ပဘၣ်သးခုလၢပတကဲသထ့ဖးဒိၣ်ဘၣ်နီၤ. မ့ၢ်ပမ့ၢ်ကဲသထ့ဖးဒိၣ်ဒီး ပကျိၣ်အါစ့အါတလၢဒီး မ့ၢ်ပကဟးမၤကြီတၢ်ကအံၤဟီ အတဲတဘၣ်ဘၣ်နီၤ. အဃိန့ၣ် ပှၤတဂၤဝဲန့ၣ်နီၤ အဝဲအကျိၣ်စ့အိၣ်ဒီဒူၣ်လီၤနီၤ. ဘျီဒ်န့ၣ်နီၤ တဲဝဲဒၣ်လၢ အဝဲန့ၣ် အအဲၣ်ဒိးကဲဝဲဒၣ်ထွံၣ်မ့ၢ်နီၤ. အဃိန့ၣ် အသူဝဲဒၣ်စ့မ့ၢ်နီၤ လၢအဝဲန့ၣ် စ့ဒီဒူၣ်ညါနီၤ လၢပှၤကတ့န့ၢ်ဝဲဒၣ်အ costume နီၤ ဒ်သိးပှၤကတ့န့ၢ်ဝဲဒၣ်အဆ့ကၤလၢ အဝဲန့ၣ် အလီၤဂာ်ဒီးထွံၣ်မ့ၢ်နီၤ. အမ့ၢ်ဒီးနကွၢ်စးနီၤ အလီၤဆါမဲာ် ယကွၢ်ယပှံၢ်ထီၣ်တၢ်နီၤ. ယမ့ၢ်အိၣ်လၢကပၤကီၢ်ဒ်န့ၣ် ပှၤလဲၤထီၣ်န့ၣ် အလၢဃိာ်ပူၤလံ ဘၣ်မနုၤဃိလဲၣ် ယကဒဲတံၢ်ပသ့ၣ်အမဲာ်သးတံၢ် အမဲာ်သးတဘ့ၣ်န့ၣ်နီၤ တၢ်ကွၢ်ဆါမဲာ်ကတၢၢ်လီၤနီၤ. ယမ့ၢ်ကဲထွံၣ်ဒီး ယပှံၢ်ထီၣ်တၢ် နကွၢ်စးအမဲာ်သးတဘ့ၣ်န့ၣ် သုကွၢ်မုာ် ကွၢ်မုာ်နီတစဲးဘၣ် ဆါမဲာ်ကလီၤ. Okay တၢ်အိၣ်မူလၢဟီၣ်ခိၣ်ချၢဝဲအံၤန့ၣ် ထံၣ်ဘၣ်ဒၣ်မျိုးမျိုးကဒီးလီၤ. လၢတဂၤကဒီးနီၤ လၢတခါန့ၣ်နီၤ တဲဒၣ်လၢ Montenegro ထံကီၢ်ဖဲန့ၣ်တဝဲန့ၣ်နီၤ ပလဲၤတဝဲန့ၣ် အဝဲသ့ၣ်ဟးဆှဲးဝဲဒၣ်တၢ်မ့ၢ်နီၤ ဒ်အမူအဒါအသိးမ့ၢ်နီၤ အဝဲန့ၣ် အဝဲသ့ၣ်ခိးက့ၢ်ကၢ်န့ၣ်မ့ၢ် ဘျီနၢ်ဟူဝဲဒၣ်ဖိသၣ်ဟီၣ်နီၤ ဘျီလဲၤဝဲဒၣ်လၢ အဝဲန့ၣ် အနၢ်ဟူဝဲဒၣ်ဖိသၣ်ဟီၣ်အလီၢ်န့ၣ်နီၤ ထံၣ်ဝဲဒၣ်လၢပိာ်မုၣ်ဖိသၣ်ဖိတဂၤတဝဲနီၤ အဝဲ ခိးဝဲဒၣ်အပုၢ်ဖိတဂၤမ့ၢ်နီၤ ကွၢ်ထွဲဒၣ်အပုၢ်ဖိတဂၤနီၤ အပုၢ်တဂၤန့ၣ် ကအိၣ်ဒၣ်လၢအအိၣ်ဖျဲၣ်လီၤသီ ကအိၣ်ဒၣ်လၢအလါဒ်လီၤနီၤ ဘျီန့ၣ် တၢ်ဂၢၢ်တၢ်ခုၣ်ဝဲဒၣ်နီၤ အဃိသတးန့ၣ် ယဆိကမိၣ်ကဃုန့ၢ်ဝဲဒၣ်တၢ်မၤစၢၤယဲနီၤ, လီၤဂာ်လၢပှၤလဲၤတၢၤကွံာ်ဒၣ်ပှၤဖိကန့ၣ်ယဲနီၤ, မိၢ်ပၢ်အိၣ်တနီၤနီၤနီၤ လၢန့ၣ် အမိၢ်ပၢ်လဲၤတၢၤကွံာ်အီၤလၢပှၢ်ပူၤန့ၣ်, ဒီးအနီၢ်မုၣ်တဂၤန့ၣ်ဆ့ၣ်နီၤကွၢ်ဝဲဒၣ်အပုၢ်တဂၤန့ၣ်နီၤ, ပှၤညီကလဲၣ်နီၤ, သးဖးလီၤညါနီၤ, သးဖးလီၤညါနီၤ, ဒီးဂၤတမံၤန့ၣ် ဒီပုၢ်ဝဲၢ်သုထံၣ်ဝဲဒၣ်တၢ်ကစီၣ်အခါန့ၣ်လံဧါ, မုၣ်ကီၤလံၢ်အတၢ်မၤန့ၣ် ဆူၣ်ဒိၣ်မးနီၤ, သုအိၣ်လၢအမဲရကၤဝဲအံၤနီၤ, သုတပာ်သူၣ်ပာ်သးဘၣ်နီၤ, သုထီၣ်ကွၢ်လီၤ ပှၤတဲအါလိာ်သးလၢ social media ဝံၤတဘျီဘျီန့ၣ် သုတၢ်ဝံၤကန့ၣ်လီၤနီၤ, Massachusetts ကီၢ်စဲၣ်တဝဲန့ၣ် အပဒိၣ်တဝဲန့ၣ် sign လီၤဝဲဒၣ်လၢ ဖိသၣ်တဝဲန့ၣ်နီၤ, တုၤလၢအမ့ၢ်အိၣ်ဖျဲၣ် ကအိၣ်ဖျဲၣ်လံဒၣ်လဲာ်န့ၣ် နမၤသံဝဲဒၣ်အီၤန့ၣ်လီၤနီၤ, sign လီၤဝဲဒၣ်နီၤ abortion နီၤ, အဃိန့ၣ်ဒီပုၢ်ဝဲၢ်နီၤ, တၢ်လၢပကဲပှၤဟီၣ်ခိၣ်ဖိန့ၣ် ပမ့ၢ်ဝဲဒၣ်ကစၢ်ယွၤအတၢ်ဘၣ်တ့လီၤ okay နီၤ, မုၣ်ကီၤလံၢ်တဝဲန့ၣ် လၢအခီၣ်ထံးလံၤလံၤန့ၣ် အဲၣ်ဒိးမၤဟးဂီၤဝဲဒၣ် ကစၢ်ယွၤအဖိနီၤ, စးထီၣ်လၢမတၤလဲၣ်, စးထီၣ်လၢနီၢ်အံၤအုကၠီၤအဒၣ်လံန့ၣ်နီၤ, မုၣ်ကီၤလံၢ်အဃိတဝဲန့ၣ်နီၤ, တၢ်ဒဲးဘးအချံန့ၣ် အိၣ်ထီၣ်ဝဲဒၣ်လၢပှၤကညီပူၤမ့ၢ်ဧါနီၤ, နကွၢ်စၢ်လၢနဖးလၢလံာ်စီဆှံပူၤန့ၣ်နီၤ, ကစၢ်ယွၤမ့ၢ်သးဒိၣ်ထီၣ်ဝဲဒၣ်ပှၤအံၣ်စရ့လးဖိန့ၣ် လၢတၢ်ဂ့ၢ်မနုၤလဲၣ်, အဘါထီၣ်ဝဲဒၣ်တၢ်ဂီၤတၢ်ဖီၣ် ဒီးလုၢ်ထီၣ်ဝဲဒၣ်အဖိ, အဃိန့ၣ် တၢ်လၢ abortion တၢ်မၤသံဖိန့ၣ်နီၤ မ့ၢ်ဒၣ်မုၣ်ကီၤလံၢ်အတၢ်မၤလီၤနီၤ, စးထီၣ်ဝဲဒၣ်လၢအခီၣ်ထံးန့ၣ် အါနီၤ လၢဖိသၣ်အဝဲန့ၣ် 2 နွံ 3 နွံနီၤ လၢဒၢလီၢ်ပူၤနီၤ, မ့ၢ်န့ၣ် 2 လါ 3 လါ မ့ၢ်ဝံၤန့ၣ် ထီၣ်ဘးတုၤလၢ 7 လါန့ၣ် မၤလီၤတဲာ်န့ၣ် ခဲအံၤတဝဲန့ၣ် တုၤလၢဖိသၣ်ကအိၣ်ဖျဲၣ်ဒၣ်လဲာ်န့ၣ်နီၤ ဟ့ၣ်ဝဲဒၣ်တၢ်ပျဲလၢနကမၤသံဒၣ်ဝဲနီၤ, ဒီး လၢအပူၤကွံာ်တလါအပူၤလီၤနီၤ, တၢ်ဂ့ၢ်ဖျါထီၣ်စ့ၢ်ကီးဝဲဒၣ်လၢ Doctor Fauci နီၤ, နနီၣ်ဘၣ်ဒံးဧါလၢ COVID-19 အလီၤဝဲဒၣ် အဆၢကတီၢ်န့ၣ် အဆၢကတီၢ်န့ၣ်နီၤ, ကသံၣ်သရၣ်တဂၤအံၤကတိၤလီၤတၢ်မၤမးလီၤ သုနီၣ်ဘၣ်ဒံးဧါ, ခီနီၤ ယကပျးန့ၢ်သုအဂီၢ်ကဲနီၤ, သုနီၣ်ဘၣ်ဒံးဧါ ကသံၣ်သရၣ်တဂၤအံၤန့ၣ် အဝဲအကဲ scientist မ့ၢ်နီၤ, အတကဲဝဲဒၣ်ကသံၣ်သရၣ်ဘၣ်နီၤ, အကဲဒၣ်ပှၤ science ဖိတဂၤလီၤမ့ၢ်ဧါနီၤ, အဝဲကတိၤလီၤတၢ်မၤမး, ဘျီဒ်န့ၣ်နီၤ, အမၢဝဲဒၣ်လၢဒ်သိးပှၤကဆဲဝဲဒၣ် ကာကွယ်ဆေး မနုၤမတၤမ့ၢ်ဧါနီၤ, Doctor Fauci ဝဲအံၤန့ၣ်နီၤ, အဝဲဒုးအိၣ်ထီၣ်စ့ၢ်ကီးဒၣ် lab နီၤ, တၢ်မၤကွၢ်ဒီး သူဝဲဒၣ်ပှၤဖိသၣ်လၢပှၤမၤလီၤတဲာ်ဝဲဒၣ်အီၤ, အဝဲန့ၣ်အဘ့ၣ်တဝဲနီၤ, လဲၤထီထီၣ်ဝဲဒၣ်လၢယုၢ်အလိၤတဝဲ, ဒ်သိးမၤကွၢ်ဝဲဒၣ်မ့ၢ်အဆူၣ်ကထီၣ်ဧါတထီၣ်ဧါနီၤ, အဃိသတးန့ၣ် တၢ်လၢ abortion နီၤ, စံးတၢ်န့ၣ် တၢ်မၤလီၤတဲာ်ဖိန့ၣ် မ့ၢ်တၢ်ဒဲးဘးမ့ၢ်တမ့ၢ်လဲၣ်. မ့မ့ၢ်လၢလံာ်စီဆှံအီၤဒ်န့ၣ် တဲဒၣ်လၢအမ့ၢ်တၢ်ဒဲးဘးလီၤ. ဘၣ်မနုၤဃိလဲၣ်, ပဝဲကိးဂၤဒဲးန့ၣ်နီၤ, လၢပတသ့ၣ်ညါနီတမံၤဒ်လဲၣ်, လၢပမိၢ်အဒၢလီၢ်ပူၤဒၣ်လဲာ်န့ၣ် ကစၢ်ယွၤသ့ၣ်ညါပှၤလံ. ဒီးမတၤလၢအဲၣ်ဒိးမၤသံကစၢ်ယွၤအဖိလဲၣ်. လၢကစၢ်ယွၤအတၢ်ဘၣ်တ့ကဲထီၣ်အခီၣ်ထံးလံၤလံၤ, ဒီးအစိၤတဖၣ်အစိၤတုၤလၢခဲအံၤန့ၣ် မတၤလဲၣ်. မုၣ်ကီၤလံၢ်မ့ၢ်ဧါ. နကွၢ်စၢ်ကစၢ်ခရံာ်အိၣ်ဖျဲၣ်ထီၣ်န့ၣ်, ကစၢ်ခရံာ်အိၣ်ဖျဲၣ်ထီၣ်န့ၣ် မုၣ်ကီၤလံၢ်တအဲၣ်ဒိးမၤသံဧါ. မုၣ်ကီၤလံၢ်အဲၣ်ဒိးမၤသံဝဲလီၤမ့ၢ်ဧါ. အဃိသတးန့ၣ် သုအိၣ်လၢကီၢ်အမဲရကၤဝဲအံၤန့ၣ် သုဘၣ်တိၢ်နီၣ်ဒိးနၤက့နီၤ. အဝဲန့ၣ် ပၣ်တံၣ်လၢသုဆီၣ်ထွဲ ထံရူၢ်ကီၢ်သဲးပၣ်တံၣ်လၢသုဆီၣ်ထွဲန့ၣ်နီၤ, မ့ၢ်အမၤတၢ်ဒဲးဘးတၢ်မၤက့ဧါနီၤ. နကွၢ်စၢ်ဒ်သိး ကီၢ်အမဲရကၤဝဲအံၤန့ၣ် ပၣ်တံၣ်လၢအဆီၣ်ထွဲဝဲဒၣ်နီၤ, မုၣ်တကိးမုၣ်ခွါတကိးခွါတၢ်ကလုာ်ကလိၤန့ၣ်မတၤလဲၣ်. အဝဲန့ၣ်မနုၤလဲၣ်, စိဒိၣ်ကမိရၤအတၢ်မၤလီၤနီၤ. အဃိန့ၣ် ပအိၣ်မူဝဲဒၣ်နီၤ, ပအိၣ်မူဝဲဒၣ်တၢ်အိၣ်မူခဲအံၤန့ၣ်နီၤ, တမ့ၢ်ထဲလီၤလၢပနၢ်ဟူလၢၤဘၣ်. ပအိၣ်မူဝဲဒၣ်လၢ လံာ်စီဆှံအတၢ်ကွဲးအပူၤနီၤ. စိဒိၣ်ကမိရၤန့ၣ်နီၤ, ကဲထီၣ်ဝဲဒၣ်န့ၣ် လၢလံာ်စီဆှံပူၤသုဖးဘၣ်အသိး မုၢ်မဆါတနံၤညါအံၤန့ၣ် ကကဲထီၣ်ဝဲဒၣ်စ့ၢ်ကီးလီၤ. ဘျီန့ၣ် တၢ်လုၢ်ထီၣ်ပာ်ထီၣ်ဖိသၣ်န့ၣ် လၢလံာ်စီဆှံပူၤတမ့ၢ်ဘၣ်. စိၤဆၢကတီၢ်ခဲအံၤစ့ၢ်ကီးန့ၣ် ကဲထီၣ်ဝဲဒၣ်လီၤနီၤ. အဃိန့ၣ် မုၣ်ကီၤလံၢ်ဒၣ်ဝဲန့ၣ်နီၤ, ထီဘိန့ၣ် အသူဝဲဒၣ်မနုၤလဲၣ်. အသူဝဲဒၣ် အဝဲန့ၣ်ပှၤဟီၣ်ခိၣ်ဖိနီၤ, အတဲဝဲဒၣ်ဒ်လဲၣ်, လံာ်စီဆှံတဲဒၣ်ဒ်လဲၣ်, တၢ်လၢပနီၢ်ခိဝဲအံၤန့ၣ် ဘၣ်ထွဲဒီးမတၤလဲၣ်, ကစၢ်ယွၤမ့ၢ်ဒၣ် တၢ်လုၢ်ဟံၣ်လၢကစၢ်ယွၤအဂီၢ်မ့ၢ်ဧါ. မုၣ်ကီၤလံၢ်တဲတၢ်လဲၣ်, my body my choice မ့ၢ်ဧါ. ယမိၢ်ပှၢ်လီၤ, ယကစၢ်တၢ်ဃုထၢလီၤ, ယမၤလီၤတဲာ်ယဖိန့ၣ် တဘၣ်ဃးပှၤနီတဂၤဘၣ် မ့ၢ်ဧါ. အဃိသတးန့ၣ် သုပာ်သူၣ်ပာ်သးက့ၤဧါနီၤ, မ့ၢ်တၢ်လီၤသးအုးဖးဒိၣ်နီၤ. ပဟဲအိၣ်မူဘၣ်လၢထံဒိၣ်ကီၢ်လဲၢ်ဝဲအံၤန့ၣ်နီၤ, တၢ်ဘူးအလဲလၢပဘၣ်ဟ့ၣ်န့ၣ်အိၣ်ဝဲဒၣ်နီၤ, တၢ်ဃုထၢသ့ၣ်တဖၣ်နီၤ, မ့ၢ်ပကဃုထၢ တၢ်ဃုထၢစံးတၢ်န့ၣ် choice မ့ၢ်နီၤ, မ့ၢ်ပကဃုထၢဝဲဒၣ် တၢ်အိၣ်မူဒ်လဲၣ်တကလုာ်လဲၣ်နီၤ, မ့ၢ်ပကဃုထၢတၢ်အိၣ်မူလၢ လံာ်စီဆှံသိၣ်လိာ်သီလိပှၤ, ဒီးထီဒါတၢ်လၢလံာ်စီဆှံထီဒါဝဲဧါ, မ့တမ့ၢ်ဧါဒီး အီ ခီဖျိလၢပဒိၣ်တဲ it's okay, မၤလီၤတဲာ်သံဖိတဘၣ်နီတမံၤဘၣ်အဃိန့ၣ် ပကဆီၣ်ထွဲညီဧါနီၤ. အစုအဘျီန့ၣ်နီၤ အဝဲန့ၣ် ပသးလီဝဲဒၣ် Medicaid ပသးလီဝဲဒၣ် food stamp အဃိန့ၣ် ပဆီၣ်ထွဲဒၣ်ပဒိၣ်လၢအမၤသံဖိသၣ်ဒၣ်လဲာ်န့ၣ် ပတထံၣ်ဝဲဒၣ်လၢတဲကဲတၢ်ကမၣ်ဘၣ်နီၤ, မ့ၢ်ဧါ. အဃိန့ၣ် အဝဲန့ၣ်တၢ်ကဲထီၣ်ဝဲဒၣ်လၢ Minnesota မ့ၢ် Massachusetts နီၤ, လၢကီၢ်အမဲရကၤဝဲအံၤနီၤ တၢ်ဘျၢသ့ၣ်တဖၣ်နီၤ လၢထီဒါဝဲဒၣ်လံာ်စီဆှံတၢ်သိၣ်တၢ်သီတၢ်ဘျၢန့ၣ် အိၣ်အါထီၣ်ဝဲဒၣ်ကိးမုၢ်နံၤဒဲးလီၤနီၤ. Okay, that is a take for today. Okay, real talk. တၢ်ဘျုးကိးဂၤဒဲးလီၤနီၤ. သုမ့ၢ်တ subscribe ဘၣ်ဒံးဘၣ် subscribe လီၤ, ပှၤယကွၢ်သုတမုာ်ကဲၤဆိဘၣ်နီၤ, သုကွၢ်ဘၣ်န့ၣ် သုတ subscribe ဘၣ်. သုဝဲစ့ၢ်ကီးန့ၣ် သုတ follow Facebook page ဘၣ်, follow လီၤခဲအံၤ, သုဆီၣ်လီၤ follow န့ၣ် သုစုဒ့တဝဲန့ၣ် မ့ၢ်အဝဲန့ၣ် အကဆါထီၣ်ညီဧါ. ယတတဲအါလၢ Okay, နၤလၢယကိးဂၤဒဲးနီၤ, ယဖိခွါမၢယကမံဒီးလၢတၢ်ဖီခိၣ်ဝဲနီၤ, အကၠီတဂၤဒ်န့ၣ်တဲဒၣ်လၢမံမံတဂ့ၤတဲဝဲဒၣ်, ဖိသၣ်ခွါလံမ့ၢ်နီၤ, အဲၣ်ဒိးမံလၢကစၢ်ကျိာ်ကစၢ်ကျါလီၤ, နာ်က့လီၤမံအီၤဒ်န့ၣ် အိၣ်သၢဖျၢၣ်ညါထံဧါ, မ့မ့ၢ်အပုၢ်တဂၤန့ၣ်ဒီး ဟဲက့ၤထီၣ်မံဒီးသးနီၤ, ဟဲက့ၤဖူလဲန့ၣ်ချၢဃံနီၤဒီး တဂၤတမျိုးလီၤနီၤ, ပှၤခံဂၤဝဲအံၤ. Okay, တၢ်ဘျုးကိးဂၤဒဲးလီၤနီၤ, နၤလၢယကိးဂၤဒဲး ဒုးသ့ၣ်နီၣ်ထီၣ်ကဒီးသု, သုဘၣ်ဆိၣ်ဂ့ၤကိးဂၤဒဲးလီၤ. 2026 ဝဲအံၤတလၢာ်ဒံးဘၣ်န့ၣ်, 2026 တနံၣ်လီၤန့ၣ်, ပှၤသံ ပှၤဟီၣ်ခိၣ်ဖိသံဝဲဒၣ် 64 ကကွဲၢ်ညါန့ၣ်, ပှၤ 64 ကကွဲၢ်ကျါန့ၣ် သုတပာ်ဘၣ်အဃိန့ၣ် သုဘၣ်ဆိၣ်ဂ့ၤလီၤနီၤ. Okay, အဃိန့ၣ် တဘၣ်ဘၣ်ယိၣ်လၢ ယစ့တအါထဲသိးပှၤဂၤတဂ့ၤ, တဘၣ်ဘၣ်ယိၣ်လၢ ယၤအံၤဒုး ယတကျၢၤဒ်သိးပှၤဂၤတဂ့ၤ, တဘၣ်ဘၣ်ယိၣ်လၢ ယၤအံၤဒုး ယဟံၣ်တဝဲတဂ့ၤထဲသိးပှၤဂၤတဂ့ၤ. တၢ်လၢနကြၢးသ့ၣ်ညါန့ၣ် တၢ်ဆိၣ်ဂ့ၤဘၣ်နၤဒိၣ်န့ၢ်ဒ်နဂံၢ်ထီၣ်ဒွးထီၣ်ဒံး. Okay, ကဲနၤလၢယကိးဂၤဒဲးနီၤ. ယမ့ၢ်တဲန့ၣ် သုကနၣ်ကဲဒၣ်ဟီ နက့တဲတကဲလၢၤဘၣ်, ယကမံကဂဲၤလီၤသုကျါယဆိၣ် နၤ